ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဆှၢခီဖျိကဒီးပှၤတနွံညါအံၤ ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ဒီးပတုၤဃီၤလၢကစၢ်အမုၢ်နံၤဒိၣ်စီဆှံ, ပန့ၢ်ဘၣ်တၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်ဘၣ်ကဒီးကစၢ်သးဘိယွၤအဃိ ပစံးဘျုးကစၢ်ယွၤန့ၣ်လီၤ. ပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢမုၢ်တနံၤညါအံၤန့ၣ် လၢသုအဲၣ်ဘၣ်ကစၢ်ယွၤ ဒီးသုသုဘူၣ်သးလၢကစၢ်ယွၤအခီၣ်ထံးမဲာ်ညါအဃိန့ၣ်လီၤ. ဒီးတကးဘၣ်ပသးအိၣ်ဆၢဂ့ၤဆၢဝါလိာ်ပသး လၢပအိၣ်လၢဖဲအံၤသ့ၣ်တဖၣ်န့ၣ် နံၤလၢအဂ့ၤ, ဒီးလၢတၢ်လီၢ်အဂၤသ့ၣ်တဖၣ်လၢပဒီပုၢ်ဝဲၢ်လၢထံဂၤကီၢ်ဂၤသ့ၣ်တဖၣ် လၢဟါလၢအဂ့ၤ ဒီးနၤလၢအဂ့ၤ ဒီးဂီၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ထူးထီၣ်ဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် ပသ့ၣ်ညါလၢပတၢ်ဆၢကတီၢ်ဘၣ်လံ, ပကလဲၤဆူပတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. တၢ်အဆိကတၢၢ်န့ၣ် ပကဂဲၤဆၢထၢၣ်သးဝံၣ်သကိး ပပိာ်မုၣ်ကရၢအမီထိၣ်တယုၢ်, မ့ၢ်ဝံၤဒီး ပကရူၢ်သကိးဝဲဒၣ်လံာ်ယၤကိာ်အဆၢဒိၣ် 4 အဆၢဖိ 8, မ့ၢ်ဝံၤဒီး ပှၤကအီထီၣ်န့ၢ်ပှၤတၢ်ဘါတဘျီညါအံၤလၢ သရၣ်မုၣ်အါမုၢ်ဝံၤဒီး ပကဆီၣ်ထွဲက့ၤအီၤလၢစီဆှံစီဆှံန့ၣ်တက့ၢ်. လၢယဟံၣ်ဒၣ်ယဲအပူၤ, ယထံၣ်န့ၢ်တၢ်မုၢ်အါ, လၢယဟံၣ်ဒၣ်ယဲအပူၤ, တၢ်အဲၣ်တၢ်ကွံအိၣ်ဧါ, ယဟံၣ်ဖိဃီဖိတဖၣ် အိၣ်ဒီးတၢ်သးဖှံဧါ, မ့ၢ်ယက့ၤပှၤလၢအမၤ မုာ်ယဟံၣ်ဖိစ့ဧါ, တၢ်ပာ်တီထီၣ်အသး မ့ၢ်အိၣ်ဒံးဝဲဒီးယၤ, ယဟံၣ်ဖိသ့ၣ်တဖၣ် ထံၣ်န့ၢ်တၢ်မုာ်သ့ၣ်ဧါ, ကအိၣ်ထဲတၢ်သးဖှီၣ် ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးဒီးယၤ, တၢ်ဝံသးစူၤတၢ်စိၤ လီၤသးမ့ၢ်အိၣ်ဒီးယၤ, ယဟံၣ်ဖိသ့ၣ်တဖၣ် ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလုာ်ဖိက့ၤယၤ. ဟံၣ်ဖိလၢအဂ့ၤတဂၤ, မ့ၢ်ယအိၣ်မူယဲဧါ, လၢယဟံၣ်ဖိဃီဖိဂီၢ်, ယကုၢ်တၢ်သ့စ့ဧါ, ယကဲအဒိဂ့ၤတဲဘၣ်, လၢယဖိမဲာ်ညါ မ့ၢ်ယကဲတၢ်ဆူးတၢ်မဲာ်, လၢယဟံၣ်ဖိဂီၢ်, တၢ်ပာ်တီထီၣ်အသး, မ့ၢ်အိၣ်ဒံးဝဲဒီးယၤ, ယဟံၣ်ဖိသ့ၣ်တဖၣ်, ထံၣ်န့ၢ်တၢ်မုာ်သ့ၣ်ဧါ, ကအိၣ်ထဲတၢ်သးဖှီၣ်, ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးဒီးယၤ, တၢ်ဝံသးစူၤတၢ်စိၤ, ဒီးသးမ့ၢ်အိၣ်ဒီးယၤ, ယဟံၣ်ဖိသ့ၣ်တဖၣ်, ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလုာ်ဖိက့ၤယၤ. လံာ်ယၤကိာ်အဆၢဒိၣ် 4 အဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. ပှၤကအိးထီၣ်န့ၢ်ပှၤဘါသရၣ်မုၣ် ဂံၢ်ဘါထုကဖၣ် တၢ်အဲၣ်ပာ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤလၢပတၢ်အိၣ်မူပူၤ, ဒီးတနံၤညါအံၤစ့ၢ်ကီး နကတဲာ်ကတီၤန့ၢ်ပှၤတၢ်ဆၢကတီၢ် တၢ်ခွဲးဂ့ၤယာ်ဘၣ် လၢပဝဲသ့ၣ်တဖၣ် ပကသုးဘူးဃီၤပသးဆူကစၢ်ခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သဘျ့အဃိဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤမ့ၢ်ဝဲဒၣ် ပကီၢ်ဆီထံး ပိာ်မုၣ်ဝဲၤကျိၤအမုၢ်နံၤအသိးန့ၣ် ပစံးဘျုးဘၣ်နၤဒိၣ်မး လၢနစိာ်ဆှၢက့ၤ ဝဲၤကျိၤတၢ်ဖံးတၢ်မၤ လဲၤသးလၢအဂ့ၢ်အဝီအသိးန့ၣ် တနံၤညါအံၤပအိၣ်ဒီးမုၢ်နံၤလီၤဆီ လၢပကမၤလၤကပီၤဘၣ်က့ၤ ပိာ်မုၣ်ပိာ်မၢၤ ဒ်အမ့ၢ်ဝဲၤကျိၤအမုၢ်နံၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပကွဲမုာ်နၤလၢနကအိၣ်ဒီးပှၤ လၢပတၢ်ဘူၣ်တၢ်ဘါဒီတကတီၢ်ညါ, ပဘၣ်စူးကါဝဲစဲးဖီကဟၣ်မ့ၣ်အူဖးဆါ အဃိဒီးတၢ်ခဲလၢာ်ကဘၣ်လီၢ်ဘၣ်စးဖဲလၢတၢ်ရၤလီၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဆၢကတီၢ်, ဒီးပှၤလၢဒိကနၣ်တၢ်ကိးဂၤဒဲးစ့ၢ်ကီး ကနၢ်ဟူဘၣ်တၢ်ဆှဲဆှဲ တကးဒံးဘၣ် ဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤသုးဘူးသးဆူကစၢ်ခီၣ်ထံးမဲာ်ညါအံၤန့ၣ် ပာ်သးဘိယွၤအသးမုၢ်စီဆှံကကတိၤတၢ်ဒီးအဝဲသ့ၣ်ခီဖျိလၢနကလုၢ်ကထါလၢကသီၣ်ထီၣ် လၢပသရၣ်မုၣ်နီၢ်ကစၢ်ဒၣ်ဝဲ ကမ့ၢ်တၢ်အဲၣ်ခီဖျိသးလၢကစၢ်အအိၣ်, ကကဲထီၣ်တၢ်ဂံၢ်တၢ်ဘါ, ကဒုးဂၢၢ်ဒုးကျၢၤထီၣ်က့ၤပတၢ်အိၣ်မူတၢ်လဲၤဆူညါ, ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါတကးဒံးဘၣ် တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢ တၢ်စံးဘျုးစံးထီၣ်ပတြၢၤမၤလၤကပီၤနၤတမံၤလၢ်လၢ်စ့ၢ်ကီး, ပာ်သးဘိယွၤကတူၢ်လိာ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်ပှၤလၢကမၤသကိးတၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤကိးဂၤဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ, ယွၤကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ခွဲးခွဲးကဆှီဘၣ်က့ၤန့ၢ်ပသူၣ်အၢသးသီ တၢ်တဂ့ၤတဝါ လၢကတြီယွၤတၢ်ဆိၣ်ဂ့ၤကျဲသ့ၣ်တဖၣ်ခဲလၢာ်, ဒီးဆိၣ်ဂ့ၤက့ၤပှၤလၢပတၢ်ဘူၣ်တၢ်ဘါစးထီၣ်လၢအခီၣ်ထံးအခၢၣ်သးကတၢၢ် ကလဲၤသးလၢအဂ့ၢ်အဝီ, ပမ့ၢ်ဟဲထဲလၢစုယၤခီ, ပမ့ၢ်ဟဲဒီးပတၢ်ဝံတၢ်ယိးသ့ၣ်တဖၣ်ဘၣ်ဆၣ်ဒီး တုၤမ့ၢ်ပက့ၤလီၤအဆၢကတီၢ်န့ၣ် ယွၤအသးမုၢ်စီဆှံကမၤတၢ်လၢပပူၤမျးကယၤပှဲၤပှဲၤ, ပကထူၣ်ဖျဲးထီၣ်ကွံာ် လၢပတၢ်ဝံတၢ်ယိးသ့ၣ်တဖၣ် အကလုာ်ကလုာ်အပူၤ, ဒီးပကဒိးန့ၢ်သးတၢ်ဃူတၢ်မုာ်လၢလၢပှဲၤပှဲၤအဂီၢ်န့ၣ် ဆိၣ်ဂ့ၤပှၤန့ၣ်တက့ၢ်. ယွၤအကလုၢ်ကထါ တနံၤညါအံၤကမူလၢပသးပူၤ, ဒီးပကစိာ်မူစိာ်ဂဲၤစ့ၢ်ကီးလၢပတၢ်အိၣ်မူခါဆူညါအဂီၢ်န့ၣ်တက့ၢ်. ပစံးဘျုးနၤ, ပဟ့ၣ်လီၤအါလီၤက့ၤပသး ပတၢ်ဆိကမိၣ် ပတၢ်ဆၢကတီၢ် ပတၢ်ရဲၣ်တၢ်ကျဲၤတမံၤဘၣ်တမံၤလၢကစၢ်အစုပူၤ, သုးပှၤဘီပှၤအိၣ်ဒီးပှၤထဲလၢပှၤယ့ၣ်ၡူးခရံာ်မံၤလီၤပၢ်ယွၤဧၢ. ပစံးဘျုးဘၣ် ပသရၣ်မုၣ်မူခုၣ်လၢအိးထီၣ်န့ၢ်ပှၤတၢ်ဘါတဘျီလၢတၢ်ထုကဖၣ်န့ၣ်လီၤ. အခဲအံၤပကလဲၤဆူဖိသၣ်သနၢၣ်န့ၣ်လီၤ. ဖိသၣ်သနၢၣ်န့ၣ် တနံၤညါအံၤ ပှၤလၢကတဲန့ၢ်ပှၤတၢ်တဲကမ့ၢ်ဝဲဒၣ် စီၤဆၢဘျုးမူ, ဒီးပှၤလၢကရူၢ်န့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ် နီၢ်ဟဲရံၤစၣ်ဆဲးဆၢ, နီၢ်ဖီခံကူၣ်ဆၢ, နီၢ်ထံဆၢသီ, နီၢ်ထံမဲာ်ပျီ, နီၢ်ထံနံၤမဲာ်ပျီ, နီၢ်ဖီပလဲစ့သ့ၣ်တဖၣ်န့ၣ်လီၤ. အခဲအံၤ ပှၤကတဲန့ၢ်ပှၤတၢ်တဲ လၢမ့ၢ်ဝဲဒၣ် စီၤဆၢဘျုးမူ, မ့ၢ်ဝံၤခဲလၢာ်န့ၣ်ဒီး ဖိသၣ်ခဲလၢာ်ကပာ်ဖှိၣ်ရ့လံာ်စီဆှံသးဝံၣ်တၢ်, ဒီးပှၤလၢအကဘါထုကဖၣ်ဆၢဂ့ၤဆၢဝါဖိသၣ်ခဲလၢာ်န့ၣ် ကမ့ၢ်ဝဲဒၣ် သရၣ်မုၣ်မုၢ်စ့ဖီန့ၣ်လီၤ. ပှၤကတဲတၢ်တဲအခိၣ်တီန့ၣ် မ့ၢ်ဝဲဒၣ်ခ့ယုၢ်ဒီးပဒဲအပူၤလီၤ. လၢပျၢၤန့ၣ် ခ့ယုၢ်ဝဲဒၣ်တဒု, ခ့ယုၢ်တဒုန့ၣ် နာ်လီၤအသးလၢအဂံၢ်ဆူၣ်အဘါဆူၣ် လၢပှၢ်လၢ်ကျါန့ၣ် မ့ၢ်ပှၤဒိၣ်ကတၢၢ်လီၤ. ဘၣ်တနံၤန့ၣ် ဆၣ်ဖိကီၢ်ဖိတဆၢ ပာ်ဖှိၣ်အသးဒီးတဲဝဲ, ပကလဲၤတဲခ့ယုၢ်, ပကဃ့ကညးအီၤ, ဘၣ်သ့အီၤဖီၣ်နါစိၤပှၤတဂ့ၤနီၤ, မ့မ့ၢ်အထီၣ်န့ၣ် ပကဖျီၣ် ဆၣ်ဖိကီၢ်ဖိတနံၤတဒုလီၤ. ခ့ယုၢ်တဒုအဲၣ်လီၤဝဲ, ဒီးဆၣ်ဖိကီၢ်ဖိတဆၢဟူအီၤဘၣ်ဆၣ်မုာ်ခုၣ်က့ၤလီၤ. ဘၣ်တနံၤန့ၣ် ပဒဲဖိကဘၣ်လဲၤလၢခ့ယုၢ်အအိၣ်, ဒီးအသကိးတဆၢဆၢဂ့ၤဆၢဝါလၢတၢ်သးအုးလီၤ. ပဒဲဖိန့ၣ်အမဲာ်တအုၣ်ဘၣ်. တၢ်လၢပဒဲန့ၣ်အခိၣ်နူာ်ဂ့ၤန့ၢ်နံၤဆၣ်ဖိကီၢ်ဖိလီၤ. လဲၤဝဲတခီခီ ကူၣ်ဒီးခိၣ်နူာ်တခီခီ, လဲၤဝဲတဘီဘီ, လဲၤတဘီဘီ, လဲၤတုၤဝဲလၢခ့ယုၢ်အအိၣ်လၢမုၢ်ထူၣ်, ဒီးလဲၤလၢခ့ယုၢ်, လဲၤလၢမုၢ်ထူၣ်, ဒီး ခ့ယုၢ်တဲအီၤ, သုန့ၣ်သုတဲတၢ်တတီဘၣ်. မ့မ့ၢ်အထီၣ်ခမၢစ့ၢ်ကီးန့ၣ် ပှၤလၢယထံၣ်အီၤတဒုလၢ်လၢ်န့ၣ် ကဖီၣ်သုလီၤ. ပဒဲဖိ ချံလီၤခီၣ်ဆီလီၤအသး, တဲဝဲ, တၢ်ဒိၣ်စီၤပၤဧၢ, တမ့ၢ်သးတၢ်ကမၣ်ဘၣ်, တမ့ၢ်သးတံၤသကိးအတၢ်ကမၣ်ဘၣ်. သးဟဲလၢကျဲအခါန့ၣ် သးထံၣ်ခ့ယုၢ်တဒု, အတဲဝဲ, လၢပှၢ်လၢ်ကျါန့ၣ် ဆၣ်ဖိကီၢ်ဖိန့ၣ် မ့ၢ်ဝဲသးကူၣ်သးဘၣ်လီၤ. ဘီသးကဖီၣ်သး, ဘီသးဃ့ကညးအီၤ, သးကက့ၤတဲဘၣ်သးတၢ်ဒိၣ်စီၤပၤမုၢ်မး သးကဟဲက့ၤလၢနအိၣ်. ဘီဒုးခ့ယုၢ်တဒုအသးဒိၣ်တၢ်, ဘီတဲပဒဲဖိ, မ့ၢ်ပဒဲဖိလဲၤဆှၢအီၤလၢအအိၣ်လီၤ. ဒီးပဒဲဖိလဲၤဆှၢအီၤလၢထံပူၤတပူၤ တဲအီၤကွၢ်လီၤလၢတၢ်ကိး, မ့ၢ်ဝဲဒၣ်ခ့ယုၢ်တဒုန့ၣ်လီၤ. ဘီခ့ယုၢ်တဒုသးဒိၣ်တၢ်, ဒီးကိးကလူးအကီၢ်လၢပှၢ်လၢ်ကျါန့ၣ် တၢ်သီၣ်ကထုးလီၤ. ခ့ယုၢ်တဒု, တၢ်ကစံၣ်နုာ်အုၣ်ဝဲခ့ယုၢ်အနံၤတဒုအခါ, စံၣ်နုာ်လၢတၢ်သးဖျိးဒီးသံဝဲလီၤ. နီၢ်နီၢ်တခီမ့ၢ်ဝဲအနီၢ်ခိအိၣ်ဖျါလၢထံပူၤလီၤ. ခ့ယုၢ်န့ၣ် အသးဒိၣ်တၢ်ဆူၣ်, အပာ်ထီၣ်ထီအသး, တပာ်အီၤညီလၢတၢ်နီတမံၤဘၣ်. ပဒဲန့ၣ် အချံအဆီၣ်လီၤအသးအဃိ, ပူၤဖျဲးလၢတၢ်သ့အမဲာ်ညါလီၤ. ကတိၤဒိအခိၣ် 11 အဆၢဖိ 2, တုၤသးထီၣ်ထီဝဲဒီးတၢ်မဲာ်ဆှးဝဲလီၤ. မ့မ့ၢ်တၢ်ကူၣ်သ့အိၣ်ဝဲဒီးပှၤသူၣ်ဆူၣ်အသးဆူၣ်လီၤ. တၢ်ဘျုး. မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုာ်တၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိၣ်ဒိၣ်ကျိၤတၢ်တက့ၢ်, ဒီးတၢ်ကိးထီၣ်န့ၢ်သုဂီၢ်လီၤ. လူၤကၣ်အခိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးလီၤ. ထါစံးထီၣ်ပတြၢၤ 100 အဆၢဖိ 1 တုၤလၢ 5, ထါလၢတၢ်စံးထီၣ်ပတြၢၤအဂီၢ်, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခုအစုအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤတမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်စၢ်လီၢ်သိတဖုလီၤ. ဟဲနုာ်လၢအပဲတြီ ဒီးကသးဝံၣ်, ဟဲနုာ်လၢအပဲတြီဒီး ကသးဝံၣ် ပတြၢၤအဝဲ, ဟဲနုာ်လၢအပဲတြီဒီးသးဝံၣ်အဂၢၤတဖၣ်, ဒီးစံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ ဒီးအဘျုးအဖှိၣ်ဝဲလီၤထူလီၤယိာ်လီၤ. ဒီးတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ကလီးစဲ အဆၢဒိၣ် 3 အဆၢဖိ 20, ဖိသၣ်သ့ၣ်ဧၢ, စူၢ်သုမိၢ်သုပၢ်လၢတၢ်ကမံၤအပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်ဘၣ်ကစၢ်အသးလီၤ. ယိၤၡူ အဆၢဒိၣ် 1 အဆၢဖိ 9, ပာ်ဆူၣ်နသးဒီးထံၣ်ထီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယကစၢ်လီၤ. ထါစံးထီၣ်ပတြၢၤ 126 အဆၢဖိ 2. ဘါထုကဖၣ်ဆၢဂ့ၤဆၢဝါဖိသၣ် လၢပရီတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမၤဒီးတၢ်စံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤစိာ်ဆၢခီဖျိပှၤလၢ 6 နံၣ် 6 သီအတီၢ်ပူၤ ပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ်တနံၤညါအံၤ ဒ်မ့ၢ်ကစၢ်မုၢ်နံၤစီဆှံလုၢ်ဒိၣ်ပှ့ၤဒိၣ်တနံၤအသိး ပဝဲဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် တၢ်သဘျ့ခီဖျိလၢပကဘူၣ်ထီၣ်ဘါထီၣ် ဒီးမၤလၤကပီၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံကဘၣ်တၢ်လၤတၢ်ကပီၤ ဒီးတၢ်စံးထီၣ်ပတြၢၤစူးဃာ်န့ၣ်တက့ၢ်. ဒီးအဒိၣ်ကတၢၢ်န့ၣ် ပသးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢပတၢ်အိၣ်မူပူၤ ကစၢ်ယွၤဟ့ၣ်ပှၤတၢ်လုၢ်ဒိၣ်ပှ့ၤဒိၣ် ကစၢ်ယွၤဟ့ၣ်ပှၤတၢ်န့ၢ်သါအကျါန့ၣ် ပသ့ၣ်ညါလၢပဖိပလံၤသ့ၣ်တဖၣ်အံၤန့ၣ် မ့ၢ်တၢ်န့ၢ်သါဟဲခီဖျိသးလၢပၢ်သးဘိယွၤအအိၣ် အဃိဒီးပသးခုဒီးစံးဘျုးဘၣ်က့ၤ ကစၢ်ယွၤဘျုးဖှိၣ်ဒိၣ်မးလၢ ကစၢ်ယွၤဟ့ၣ်ပှၤဖိလံၤသ့ၣ်တဖၣ် လၢစၢထွဲသီလၢကဟံးထီၣ်ဖီၣ်ထီၣ်မူဒါ ဒီးကမ့ၢ်ကစၢ်ဖိလံၤသ့ၣ်တဖၣ်လၢကမူဒီးမၤဘၣ်က့ၤကစၢ်ယွၤတၢ်ဖံးတၢ်မၤ အဃိဒီးပသးခုဒီးစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပလုၢ်ထီၣ်ပာ်စီဆှံက့ၤဖိပလံၤသ့ၣ်တဖၣ် လၢဆၢထၢၣ်လၢပခီၣ်ထံးမဲာ်ညါမ့ၢ်ဂ့ၤ, ဖိပလံၤလၢအိၣ်လၢမိၢ်ဒၢလီၢ်ပူၤသ့ၣ်တဖၣ်မ့ၢ်ဂ့ၤ, ဖိပလံၤလၢအီမိၢ်နုၢ်ထံဒီးအိၣ်လၢမိၢ်အဟုလၢ်ပူၤသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါဖိဆံးကိးဒံးနီၢ်ဂၤဒဲး လၢအသးနံၣ်လါဒၣ်ဝဲဖီခိၣ် ကစၢ်က့ၤအီၤတၢ်ဂံၢ်တၢ်ဘါ ဒီးကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကွဲးကူၣ်သီ ဒီးဖိမုၣ်ဖိခွါသ့ၣ်တဖၣ်အံၤအတၢ်ဒိၣ်ထီၣ် ပလုၢ်ထီၣ်ပာ်စီဆှံလၢကစၢ်ခီၣ်ထံးမဲာ်ညါ, ကစၢ်ကဟ့ၣ်အဝဲသ့ၣ်တဖၣ်တၢ်ကူၣ်သ့တၢ်သ့ၣ်ညါ တၢ်သ့ပဲာ်ဖးနီၤဖးတၢ်ဂ့ၤတၢ်အၢ ဒီးအဝဲသ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢကဟံးန့ၢ်တၢ်မၤလိလၢအဂ့ၤ ဒီးကစိာ်မူစိာ်အၢလၢတၢ်မူခါဆူညါအပူၤ ဒီးကထံၣ်န့ၢ်တံၤသကိးလၢအဂ့ၤ ခိၣ်နၢ်သရၣ်သမါလၢအဂ့ၤ ဒီးကမ့ၢ်ဖိသ့ၣ်တဖၣ်လၢလဲၤတၢ်လၢ ကျဲမ့ၢ်ကျဲတီတၢ်ဘၣ်ကစၢ်ယွၤသးဝံၣ်သၢန့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးဒိးအးလီၤလၢကစၢ်စုပူၤန့ၣ်လီၤ. စိၤဆၢကတီၢ်တၢ်လဲၤထီၣ်လဲၤထီဒီးတၢ်လၢကမၤလီၤရၢၢ်လီၤစၢၤဖိပလံၤသ့ၣ်တဖၣ် တၢ်ကွဲန့ၢ်လွဲန့ၢ်သ့ၣ်တဖၣ်အိၣ်ဝဲဒၣ်ကျဲအါမံၤအါဘိန့ၣ်လီၤ. အဃိသတးဒီးကစၢ်ဧၢ, လၢပဝဲပနီၢ်ကစၢ်ဒၣ်ဝဲလၢပတၢ်ကူၣ်သ့ဖးဘၣ်န့ၣ် ပထုးစုဖိပလံၤသ့ၣ်တဖၣ် တသ့တဘၣ်ဘၣ်, မ့တမ့ၢ်လၢကစၢ်ယွၤဘၣ်ဒီး ပမၤတၢ်မနုၤမးတသ့ဘၣ်. အဃိသတးဒီးကစၢ်ဧၢ, ပဆၢဂ့ၤဆၢဝါ ဒီးပလုၢ်ထီၣ်ပာ်စီဆှံက့ၤဖိပလံၤသ့ၣ်တဖၣ်အံၤ အတၢ်ဒိၣ်ထီၣ် ကစၢ်ယွၤကဒုးဒိၣ်ထီၣ်ဘၣ်န့ၣ် လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအပူၤ ကမ့ၢ်ဖိလံၤသ့ၣ်တဖၣ်လၢ မၤနၢၤကွံာ်မုၣ်ကီၤလံၢ်တၢ်လ့တၢ်ပစီ တၢ်အၢတၢ်သီ, ဒီးကမ့ၢ်ဖိလံၤသ့ၣ်တဖၣ်လၢကပာ်ဖျါထီၣ်တၢ်အိၣ်မူသကဲးဂ့ၤပဝးဝါ, ဒီးကပာ်ဖျါထီၣ်ယွၤအလၤကပီၤ, ဒီးမုၢ်တနံၤ ကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် ပှၤမံၤဟူသၣ်ဖျါ ပှၤခိၣ်ဒိၣ်နၢ်လဲၢ် လၢကဟံးထီၣ်ဖီၣ်ထီၣ်က့ၤယွၤဘီမုၢ်တၢ်သးခုကစီၣ် တၢ်ဖံးတၢ်မၤ သ့အီၤန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပဆၢဂ့ၤဆၢဝါဘၣ်က့ၤဒံးစ့ၢ်ကီးဖိမုၣ်ဖိခွါ ဖိလၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤအဃိဒီး ဘၣ်အိၣ်လၢတၢ်ကီတၢ်ခဲ ဘၣ်အိၣ်လၢတၢ်သးဝံၤလီၤဒိ တၢ်ဃံးတၢ်စ့ ဘၣ်အိၣ်လၢတၢ်ပျံၤတၢ်ဖုးသ့ၣ်တဖၣ်နာ်က့ အိၣ်ဝဲဒၣ်အါမးန့ၣ်လီၤ. ပဆၢဂ့ၤဆၢဝါ ဒီးပလုၢ်ထီၣ်ပာ်စီဆှံစ့ၢ်ကီးလၢကစၢ်ခီၣ်ထံးမဲာ်ညါ ဖဲအဝဲသ့ၣ်တဖၣ်အိၣ်ဆိးတၢ်တပူၤလၢ်လၢ်န့ၣ် ကစၢ်ယွၤကလူးကသူၣ်ဒဲးဝးတရံးအီၤ, ဒီးကစၢ်ယွၤကဒီသဒၢအီၤလၢဒုၣ်ဒါတၢ်ကွဲးကူၣ်သီသ့ၣ်တဖၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤဖိမုၣ်ဖိခွါသ့ၣ်တဖၣ်ကိးဒံးနီၢ်ဂၤဒဲး သးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် သုတမ့ၢ်တၢ်လၢဟ့ၣ်ထီၣ်တၢ်အရှုံးရ့မ့ၢ်တခီန့ၣ် ကမ့ၢ်ဖိလံၤသ့ၣ်တဖၣ်လၢ ကဒိးန့ၢ်က့ၤတၢ်ဂံၢ်တၢ်ဘါ ဒီးကမ့ၢ်ဖိသ့ၣ်တဖၣ်လၢကမုၢ်တနံၤ ကဖျိးစိဝဲ ဒီးကမ့ၢ်ပှၤသ့ၣ်တဖၣ်လၢကဲထီၣ်က့ၤ ခိၣ်နၢ်လုၢ်ဒိၣ်ပှ့ၤဒိၣ်ဒီးတၢ်ကပီၤတၢ်အိၣ်သးအဂ့ၤကတၢၢ်သၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးဘျုးဖှိၣ်ဒိၣ်မး ခီဖျိလၢပဖိပလံၤသ့ၣ်တဖၣ် ဒ်တၢ်သ့တၢ်လၢ်လၢ အိၣ်ဒီးအီၤ ကစၢ်ယွၤဟ့ၣ်န့ၢ်သါအီၤအသိးန့ၣ် အဝဲသ့ၣ်တဖၣ် ဟ့ၣ်ဆၢက့ၤကစၢ်ယွၤ ခီဖျိလၢတၢ်ဟ့ၣ်ခီဟ့ၣ်နီၤ ပဝဲမိၢ်ပၢ်သရၣ်သမါသ့ၣ်တဖၣ်လၢ တၢ်တဲဖိသ့ၣ်တဖၣ်မ့ၢ်ဂ့ၤ, တၢ်ရူးကစၢ်ယွၤကလုၢ်ကထါ တၢ်ဟ့ၣ်ဂံၢ်ဘါသ့ၣ်တဖၣ်မ့ၢ်ဂ့ၤ, ဒီးတၢ်စံးထီၣ်ပတြၢၤသ့ၣ်တဖၣ်အံၤန့ၣ် ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, ဒီးဝံသးစူၤကစၢ်ကတူၢ်လိာ်ဘၣ်န့ၢ်ဖိမုၣ်ဖိခွါသ့ၣ်တဖၣ်အံၤ အတၢ်လုၢ်တဘျီညါအံၤ, ဒီးကစၢ်ယွၤကသုးလၢ်ဆိးကါဘၣ်ဒံးအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်သၢန့ၣ် မ့ၢ်ပတၢ်ဆၢဂ့ၤဆၢဝါ, ဒီးဒုးအးလီၤလၢကစၢ်ယွၤစုပူၤန့ၣ်လီၤ. ဒီးဆိၣ်ဂ့ၤဘၣ်က့ၤဒံးပဝဲခိၣ်နၢ်သရၣ်သမါလၢပတၢ်ဆှၢဒုးဒိၣ်ထီၣ်ဖိပလံၤပူၤ, သုတမ့ၢ်တၢ်ဘၣ်ပသးတဂ့ၤမ့ၢ်တခီ ကမ့ၢ်တၢ်ဘၣ်ကစၢ်ယွၤအသး, ဒီးကစၢ်ကဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါ, ဒီးလၢပတၢ်ဒုးဒိၣ်ထီၣ်ဖိပလံၤပူၤန့ၣ် လၢနီၢ်ခိနီၢ်သး ပကသူၣ်လီၤန့ၢ်အီၤတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးမုၢ်တနံၤကမ့ၢ်ဖိသ့ၣ်တဖၣ်လၢ ကကဲထီၣ်က့ၤတၢ်ကပီၤ အဂ့ၤကတၢၢ်ကသၢန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်လၢအိၣ်လီၤတဲာ်တဖၣ် ပဒုးအးလီၤက့ၤ ပတၢ်ဆၢကတီၢ်ပနီၢ်ခိပနီၢ်သး ဒီးအဒိၣ်ကတၢၢ်ပလုၢ်ထီၣ်ပာ်စီဆှံက့ၤဖိပလံၤသ့ၣ်တဖၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. လၢခရံာ်မံၤအဃိ ဃ့ကညးနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် လၢအဝဲဒၣ် ဟဲသးဝံၣ်စံးထီၣ်ပတြၢၤယွၤ လိၣ်န့ၢ်ပှၤလံာ်စီဆှံ ဒီးတဲန့ၢ်ပှၤတၢ်တဲဖိသ့ၣ်တဖၣ်အဃိဒီး ပစံးဘျုးဘၣ်က့ၤအဝဲဒၣ်သ့ၣ်တဖၣ်အဃိဒီး ပသရၣ်မုၣ်လၢဘါထုကဖၣ်ဆၢဂ့ၤဆၢဝါန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ဖးခီဆၢသကိးလံာ်စီဆှံ, ပှၤလၢအကဖးခီဆၢန့ၢ်ပှၤန့ၣ် ကမ့ၢ်ဝဲဒၣ် ပသရၣ်မုၣ်ဘီၡံန့ၣ်လီၤ. လၢတၢ်ဖးခီဆၢသကိးလံာ်စီဆှံအဂီၢ် ပကအိးထီၣ်လၢလံာ်သးဝံၣ်အသီအလီၢ်ခံ နီၣ်ဂံၢ် 9, လံာ်သးဝံၣ်အသီ လၢအလီၢ်ခံတကပၤ နီၣ်ဂံၢ်န့ၣ် 9 မ့ၢ်ဆၢအတၢ်မၤလၢဟီၣ်ခိၣ်ဒီဘ့ၣ်, နီၣ်ဂံၢ် 9 မ့ၢ်ဆၢအတၢ်မၤလၢဟီၣ်ခိၣ်ဒီဘ့ၣ်, လံာ်စီဆှံလီၢ်လံၤ, မၤမုာ်ထီၣ်က့ၤ, မၤမုာ်ထီၣ်က့ၤယပှၤဂီၢ်မုၢ်တက့ၢ်. သုကစၢ်စံးဝဲဒၣ်, ကတိၤတၢ်မုာ်တၢ်ပၢၤ, ဒီးယပှၤယရူၤၡလ့ၣ်ဖိတက့ၢ်. ဒီးစံးဘၣ်အီၤလၢအဒုးတၢ်ယၤတၢ်ဝံၤလံ, လၢအတၢ်ဒဲးဘးပျၢ်လံ, အဘၣ်လံတၢ်ခံစးလၢအတၢ်ဒဲးဘးအဃိလၢယွၤအစုပူၤလံ. ဒီးယွၤအလၤကပီၤကအိၣ်ဖျါထီၣ်, ဒီးကယဲၢ်တၢ်ညၣ်ခဲလၢာ်ကထံၣ်ဘၣ်ဝဲတပူၤဃီလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ထူးထီၣ်နကလုၢ်ဒီးတၢ်အဂံၢ်အဘါ, ပှၤလၢအဟဲစိာ်တၢ်သးခုအကစီၣ်ဆူယရူၤၡလ့ၣ်တဂၤဧၢ, ထူးထီၣ်အီၤတက့ၢ်, ပျံၤတၢ်တဂ့ၤ, စံးလၢယူဒၤအဝ့ၢ်တဖၣ်, ကွၢ်ကွၢ်, သုကစၢ်န့ၣ်တက့ၢ်. ဒီးဖဲန့ၣ်ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံ, ဒီးတၢ်တကဆှီဘၣ်တပိာ်ဘၣ်အီၤဘၣ်, ဒီးကအိၣ်ထဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲဒီးပှၤလၢအတမၤလိဘၣ်တၢ်န့ၣ် တဟးဖျိးကျဲန့ၣ်ဘၣ်. လံာ်စီဆှံအသီ, ဒီးယ့ၣ်ၡူးဟဲဃီ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဒီးလၢပှၤဘၣ်စံၣ်တဲၤတဲလီၤတၢ်လၢအမံၤလၢတၢ်ပီၢ်ယၢ်လီၤက့ၤသးဒီးတၢ်ပျၢ်တၢ်ဒဲးဘးအဂ့ၢ်, အဆိလၢယရူၤၡလ့ၣ်ဒီးပၢၢ်လၢပှၤကလုာ်ခဲလၢာ်န့ၣ်လီၤ. ဒီးသုမ့ၢ်ပှၤအုၣ်အသးလၢတၢ်န့ၣ်တဖၣ်အဂ့ၢ်လီၤ. ပကဖးသကိး. ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်အစိကမီၤ, ဒီးသုကကဲထီၣ်ယပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီကီၢ်ညါ, ဒီးၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. တုၤနုၤတစုပှၤတဖၣ်န့ၣ် က့ၤက့ၤဆူယရူၤၡလ့ၣ်ဒီး လဲၤထီၣ်ဆူဒၢးအိၣ်လၢအထီၣ်ထီတတီၤ, ဒီးဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ် သရၣ်မုၣ်ဘီၡံလၢအဝဲဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်လၢကမျၢၢ်ထါသးဝံၣ်အဂီၢ်, ဒီးပှၤလၢအကကိးထီၣ်န့ၢ်ပှၤကမျၢၢ်ထါသးဝံၣ်န့ၣ် ကမ့ၢ်ဝဲဒၣ် ပသရၣ်မုၣ်ဟဲဆၢန့ၣ်လီၤ. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤလၢထါအသီန့ၣ် 448, ထါအသီန့ၣ် 448, ကွၢ်လၢပဃၢၤ အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ကွၢ်လၢပဃၢၤ အသူၣ်အသးခံဝဲန့ၣ် ပှၤအကကွဲၢ် လရာ်အကျဲပူၤဝဲ အိၣ်မ့ၢ်မတၤ ဒ်ယ့ၣ်ၡူးမၤလိာ်ဝဲန့ၣ် ပှၤ ဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. အခဲအံၤန့ၣ် ပကလဲၤဝဲဒၣ်ဆူတၢ်ကစီၣ်, တချုးပလဲၤဒံးလၢတၢ်ကစီၣ်ဘၣ်န့ၣ်, ပှၤကဖးထီၣ်န့ၢ်ပှၤလၢတၢ်ကစီၣ်အဂီၢ် လံာ်စီဆှံန့ၣ် ကမ့ၢ်ဝဲဒၣ် ပသရၣ်မုၣ်အဲၣ်ဒုးန့ၣ်လီၤ. ဒီးတၢ်ကစီၣ် ပသရၣ်မုၣ်အဲၣ်ဒုးဖးထီၣ်ဝဲဒၣ်မ့ၢ်ဝံၤ, ဒီးတနံၤညါအံၤန့ၣ် မ့ၢ်ဝဲဒၣ် ကီၢ်ဆီထံးပိာ်မုၣ်ကရၢအမုၢ်နံၤ, ဘၣ်ဆၣ်သနာ်က့ဒီး ကီၢ်ဆီထံးပကီၢ်ခိၣ်ကီၢ်နၢ်သ့ၣ်တဖၣ်ဒုးဟဲအိၣ်သကိးပှၤတတုၤဘၣ်. ပှၤဟဲအိၣ်သကိးပှၤတုၤဒုးမ့ၢ်ဒၣ်ကီၢ်ဆီထံးသီပိာ်မုၣ်ကရၢသ့ၣ်တဖၣ်လီၤ. အဃိသတးန့ၣ်ဒီးပဟဲအိၣ်သကိးသုလီၤ. အဃိသတးန့ၣ် တနံၤညါအံၤန့ၣ် ပှၤလၢအကဟ့ၣ်ပှၤတၢ်ကစီၣ်န့ၣ် တလိၣ်လၢပမဲာ်ဆှးလၢၤဘၣ်နီၤ, မ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ်သရၣ်ဒိၣ် အဲၣ်လီၤလး အဝဲဒၣ်အသရၣ်မုၣ်သးဘိန့ၣ်လီၤ. ခဲကနံၣ်န့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. ပကဖးဒိကနၣ်လံာ်စီဆှံခံတီၤ ဒ်တၢ်ကစီၣ်ဟဲဝဲအသိးန့ၣ်လီၤ. 1 ကရံၣ်သူး အဆၢဒိၣ် 14 အဆၢဖိ 12, ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ်တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ယကဖးက့ၤအသီတဝီ. ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ်တၢ်လၢအကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. ခံတီၤတတီၤ, ဖျါဖဲအ့စရၤ အဆၢဒိၣ် 10 အဆၢဖိ 4, ဂဲၤဆၢထၢၣ်တက့ၢ်. အဂ့ၢ်ဒ်အံၤ, တၢ်အံၤတမံၤဘၣ်ဃးဒီးနၤ, ဒီးပကအိၣ်ဒီးနၤလီၤ. ပာ်ဆူၣ်နသးဒီးမၤတက့ၢ်. ဂဲၤဆၢထၢၣ်တက့ၢ်. အဂ့ၢ်ဒ်အံၤ, တၢ်အံၤတမံၤဘၣ်ဃးဒီးနၤ, ဒီးပကအိၣ်ဒီးနၤလီၤ. ပာ်ဆူၣ်နသးဒီးမၤတက့ၢ်. တၢ်ဘျုး. နံၤလၢအဂ့ၤကိးဂၤဒဲးန့ၣ်လီၤ. တၢ်အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးတနံၤမ့ၢ်ဝဲဒၣ်မုၢ်နံၤလီၤဆီ လၢအမ့ၢ်ဝဲဒၣ် ပဝဲကီၢ်ဆီထံး ပိာ်မုၣ်ကရၢအမုၢ်နံၤအသိးန့ၣ်ဒီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢပဝဲဒၣ် သရၣ်သမါခိၣ်နၢ်သ့ၣ်တဖၣ်အခၢၣ်စး, ဒ်သိးအံၤအဃိန့ၣ်ဒီး ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒ်န့ၣ်အသိးစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢသရိာ်ပူၤမ့ၢ်ဂ့ၤ, လၢ Facebook Live သ့ၣ်တဖၣ်ပူၤမ့ၢ်ဂ့ၤ, လၢ YouTube သ့ၣ်တဖၣ်ပူၤမ့ၢ်ဂ့ၤ စံးဘျုးဘၣ်သုကိးဒံနီၢ်ဂၤဒဲး, ဒီးဆၢဂ့ၤဆၢဝါလိာ်သကိးပသး, မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါလၢအထူၣ်ဝဲတီၢ်ဝဲသ့ၣ်တဖၣ်, မ်ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးတနံၤန့ၣ် ဒ်ပိာ်မုၣ်ကရၢ, ကီၢ်ပိာ်မုၣ်ကရၢ တၢ်တိာ်ထူလၢအလီၤဘၣ် ပာ်ဖျါထီၣ်န့ၢ်ပှၤလၢ မၤပှဲၤယွၤဟ့ၣ်ပှၤမူဒါ, မၤပှဲၤယွၤဟ့ၣ်ပှၤမူဒါအသိးန့ၣ်ဒီး လံာ်စီဆှံကအိၣ်ဝဲဒၣ်ယဲၢ်ဆၢ ဘၣ်ဆၣ်ယဃုထၢထီၣ်ထဲခံဆၢလီၤ. ဖျါဖဲ 1 ကရံၣ်သူး အဆၢဒိၣ် 14 အဆၢဖိ 12, ဒ်န့ၣ်အသိး သုဂဲၤလိာ်လၢသုကန့ၢ်ဘၣ်တၢ်ဟ့ၣ်ဘၣ်ဃးဒီးသးန့ၣ်သတးဒီး ဂဲၤလိာ်အါတက့ၢ်, တၢ်လၢကမၤထီၣ်မၤထီတၢ်အိၣ်ဖှိၣ်န့ၣ်တက့ၢ်. လၢလံာ်အ့စရၤအဆၢဒိၣ် 10 ဆၢဖိ 4 စံးဝဲဒၣ်, ဂဲၤဆၢထၢၣ်တက့ၢ်. အဂ့ၢ်ဒ်အံၤ, တၢ်အံၤတမံၤဘၣ်ဃးဒီးနၤ, ဒီးပကအိၣ်ဒီးနၤလီၤ. ပာ်ဆူၣ်နသးဒီးမၤတက့ၢ်, ပာ်ဆူၣ်နသးဒီးမၤတက့ၢ်. လၢလံာ်စီဆှံခံတီၤအံၤအဖီခိၣ်စ့ၢ်ကီး, ဒ်တနံၤညါအံၤ ပိာ်မုၣ်ကရၢတၢ်တိာ်ထူဟဲဝဲအသိးန့ၣ်ဒီး ယပာ်လီၤဝဲဒၣ်တၢ်ဂ့ၢ်ခိၣ်တီမ့ၢ်ဝဲဒၣ် မၤပှဲၤယွၤဟ့ၣ်ပှၤမူဒါ, မၤပှဲၤယွၤဟ့ၣ်ပှၤမူဒါန့ၣ်လီၤ. ပမ့ၢ်ကွၢ်က့ၤ လံာ်စီဆှံခံဆၢအံၤန့ၣ် ပကထံၣ်ဘၣ်ဝဲဒၣ် 1 ကရံၣ်သူး အဆၢဒိၣ် 14, 12 န့ၣ် မ့ၢ်ဝဲဒၣ်စီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါ ပှၤကရံၣ်သူးဖိသ့ၣ်တဖၣ် ခီဖျိလၢအဝဲသ့ၣ်ဒိးန့ၢ်ဘၣ်သးစီဆှံလၢယွၤဟ့ၣ်အီၤသ့ၣ်တဖၣ်အံၤန့ၣ် ကဘၣ်မၤအါထီၣ်, ကဘၣ်ကျဲးစၢးအါထီၣ်လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်, ဒ်န့ၣ်အသိးဟံၣ်ဖိဃီဖိအဂီၢ်, ဒ်န့ၣ်အသိး ဘီမုၢ်တၢ်သးခုကစီၣ်အဂီၢ်, ဒီးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကရံၣ်သူးဖိသ့ၣ်တဖၣ်န့ၣ်လီၤ. ဒ်န့ၣ်အသိးလံာ်အ့စရၤအဆၢဒိၣ် 10 အဆၢဖိ 4 အီၤန့ၣ် မ့ၢ်ဝဲဒၣ် စီၤၡကၤနယၤ စီၤၡကၤနံယၤ အဝဲဟ့ၣ်ဘၣ်ဝဲဒၣ်စီၤအ့စြၤ ဒီးယွၤအပှၤဃုထၢသ့ၣ်တဖၣ် လၢကဂဲၤဆၢထၢၣ် ဒီးဂဲၤလိာ်မၤပှဲၤက့ၤဝဲဒၣ် မါလၢယွၤဟ့ၣ်တ့ၢ်ဝဲသ့ၣ်တဖၣ်, ဒီးကမၤစီဆှံအသး, ဒီးကပာ်ဆူၣ်အသးလၢတၢ်လဲၤဆူညါအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လၢပျၢၤလံနုၤန့ၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် တန့ၢ်ဘၣ်တၢ်သဘျ့, တန့ၢ်ဘၣ်တၢ်လီၢ်တၢ်လၤသ့ၣ်တဖၣ်ဘၣ်. ဘၣ်တၢ်ဆီၣ်ဘံၣ်ဆီၣ်သနံးအီၤလၢကျဲအါဘိလီၤ. ပမ့ၢ်စးထီၣ်ကွၢ်ဖဲ 1 ကရံၣ်သူး အဆၢဒိၣ် 14 အဆၢဖိ 34 တုၤလၢ 40 န့ၣ် ပကထံၣ်ဘၣ်ဝဲဒၣ် စီၤပီလူး အဝဲစံးဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ဒ်သိးဒီးအသုတထီဒါလဲၤကပာ် လၢပျၢၤတၢ်အိၣ်မူတၢ်အိၣ်သး, တၢ်အိၣ်မူအိၣ်ဂဲၤတၢ်အိၣ်သးသ့ၣ်တဖၣ်အဂ့ၢ်န့ၣ် အဝဲဟ့ၣ်သဆၣ်ထီၣ် ဒီးဟ့ၣ်ပလီၢ်တခါဝဲဒၣ်န့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိး ပမ့ၢ်ကွၢ်ကဒီးဖဲ 1 ကရံၣ်သူး အဆၢဒိၣ် 7 အဆၢဖိ 34 န့ၣ် ပကထံၣ်ဘၣ်ဝဲဒၣ်လၢ ပိာ်မုၣ်လၢအဖှီၣ်ယာ်, ပိာ်မုၣ်လၢအဖှီၣ်ယာ်, ပိာ်မုၣ်လၢအိၣ်ဒီးအသကဲးပဝးလၢအဂ့ၤသ့ၣ်တဖၣ်န့ၣ် ဘၣ်အိၣ်သဒၢအသးလီၤ. ပှၤစံးထီၣ်ပတြၢၤအီၤတအိၣ်ကဲၣ်ဆိးဘၣ်. ဖဲတၢ်ဘူၣ်တၢ်ဘါအဆၢကတီၢ်တကတီၢ်ဘၣ်တကတီၢ်ဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကျၢၢ်ဘၢတဃာ်ဝဲဒၣ်အမဲာ်, ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်ထံၣ်အီၤလၢပိာ်မုၣ်ပိာ်မၢၤသ့ၣ်တဖၣ်လၢ တစီတဆှံ, တစီတဆှံအဃိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးန့ၣ် ပကထံၣ်ဘၣ်စ့ၢ်ကီးလၢ ပိာ်မုၣ်လၢအိၣ်ဒီးဟံၣ်ဃီ, ဒီးပိာ်မုၣ်လၢအသဘျ့သ့ၣ်တဖၣ်, အိၣ်သဘျ့သ့ၣ်တဖၣ်န့ၣ် တၢ်ထံၣ် ပှၤထံၣ်အီၤတဒ်သိးလိာ်သးဘၣ်. ပမ့ၢ်ကွၢ်ပိာ်မုၣ်လၢအိၣ်ဒီးဟံၣ်ဃီသ့ၣ်တဖၣ်န့ၣ် ဘၣ်အိၣ်ဃိကလာ်လၢတၢ်ဘူၣ်တၢ်ဘါအပူၤမ့ၢ်ဂ့ၤ, ဒ်န့ၣ်အသိးပိာ်မုၣ်လၢအိၣ်ဒီး ပိာ်မုၣ်သဘျ့သ့ၣ်တဖၣ်အီၤန့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ခွဲးတၢ်ယာ်လၢလၢပှဲၤပှဲၤ လၢကမၤသကိးတၢ်လၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံ ကစၢ်ကလုၢ်ကထါပူၤစ့ၢ်ကီးန့ၣ်လီၤ. ဘၣ်ဆၣ်တၢ်အံၤသ့ၣ်တဖၣ်န့ၣ် မ့ၢ်ဒၣ်တချုးလၢကစၢ်ခရံာ်အစိၤ, တချုးလၢကစၢ်ခရံာ်အစိၤန့ၣ် တၢ်အိၣ်အသး တၢ်မၤအသးဒီးပိာ်မုၣ်ပိာ်မၢၤသ့ၣ်တဖၣ်လီၤ. ဘၣ်ဆၣ်တုၤလီၤလၢခရံာ် ကစၢ်ခရံာ်အစိၤလီၤန့ၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးဘၣ်တၢ်ပာ်လုၢ်ပာ်ပှ့ၤအီၤ အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တုၤလီၤလၢပစိၤဆၢကတီၢ်အံၤဒၣ်လဲာ် ပဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် လၢ ဂံၢ်ဆူၣ်ဘါဆူၣ်, ဂံၢ်ဆူၣ်ဘါဆူၣ်လၢနီၢ်ခိ, ဂံၢ်ဆူၣ်ဘါဆူၣ်လၢနီၢ်သးအသိး ပဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘၣ်ဂဲၤလိာ်အါထီၣ် လၢဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ဖဲ 2 မိၤၡ့အဆၢဒိၣ် 15, 2 မိၤၡ့အဆၢဒိၣ် 15 အဆၢဖိ 20 ပူၤန့ၣ်ဒီး ပကထံၣ်ဘၣ်စ့ၢ်ကီးဝဲဒၣ်လၢ ဝံမုၣ်လၢအမ့ၢ်ဝဲဒၣ် နီၢ်မ့ရံယၣ် အဝဲစံးထီၣ်ပတြၢၤကစၢ်ယွၤ, တဲကစၢ်ယွၤအကလုၢ်ကထါသ့ၣ်တဖၣ်, ဒီးမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် ဘၣ်တၢ်ပာ်ဖျါထီၣ်ဃာ်န့ၢ်အီၤန့ၣ်လီၤ. ဒ်န့ၣ်အသိး စံၣ်ညီၣ်ကွီၢ်အဆၢဒိၣ် 4 အဆၢဖိ 4 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် ဝံမုၣ်လၢအမ့ၢ်နီၢ်တဘိဒၣ် မ့ၢ်ပိာ်မုၣ်လီၤ. ဘၣ်ဆၣ်အဝဲဘၣ်စံၣ်ညီၣ်ပၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးမၤယွၤကစၢ်ယွၤအတၢ်မၤသ့ၣ်တဖၣ်, ဒီးယွၤသူအီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲ 2 ကွဲးနီၣ်ဒၣ် အဆၢဒိၣ် 34 အဆၢဖိ 22 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် နီၢ်ဃူလတါ, နီၢ်ဃူလတါ မ့ၢ်စ့ၢ်ကီးဝံမုၣ်တဂၤ လၢဘၣ်တဲဖျါဝဲဒၣ်ကစၢ်ယွၤအတၢ်သးခုကစီၣ်သ့ၣ်တဖၣ်, ဒ်န့ၣ်အသိးယွၤသူအီၤအဂ့ၢ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိး နဃ့မယါ အဆၢဒိၣ် 6 အဆၢဖိ 14 ပူၤစ့ၢ်ကီး ပကထံၣ်ဘၣ်ဝဲဒၣ် နီၢ်နိဒယါ, နီၢ်နိဒယါ ပကထံၣ်ဘၣ်ဝဲဒၣ်ကစၢ်ယွၤသူအီၤ, ဒီးမ့ၢ်စ့ၢ်ကီးဝံမုၣ်တဂၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်ဝဲဒၣ်လၢလံာ်လူၤကၣ်အဆၢဒိၣ် 2 အဆၢဖိ 36 ပူၤန့ၣ် ပကထံၣ်ဘၣ်ဝဲဒၣ် ဝံမုၣ်လၢအမ့ၢ်ဝဲဒၣ် နီၢ်အၤနၤ, နီၢ်အၤနၤ မ့ၢ်စ့ၢ်ကီးဝံမုၣ်တဂၤ ဒီးကစၢ်ယွၤသူအီၤလၢတၢ်လုၢ်ဟံၣ်ပူၤဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤ ဝံမုၣ်ယဲၢ်ဂၤစလဲၣ်အံၤန့ၣ် မ့ၢ်ပိာ်မုၣ်ပိာ်မၢၤသ့ၣ်တဖၣ် လၢအမၤကစၢ်ယွၤအတၢ်မၤ, ဒီးကစၢ်ယွၤသူလုၢ်ဒိၣ်ပှ့ၤဒိၣ်အဝဲသ့ၣ်တဖၣ် လၢအတၢ်ဖံးတၢ်မၤပူၤစ့ၢ်ကီးန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ကဒီးဖဲလံာ်ရိမ့ၤအဆၢဒိၣ် 16, လံာ်ရိမ့ၤအဆၢဒိၣ် 16 ဒီးတဆၢဒိၣ်ညါပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ အဝဲကတိၤဒိၣ်ဝဲဒၣ် ကတိၤဆၢဂ့ၤဆၢဝါဝဲဒၣ် ပိာ်မုၣ်ပိာ်မၢၤသ့ၣ်တဖၣ် လၢအမၤကစၢ်ယွၤတၢ်ဖံးတၢ်မၤ, ဒီးဟ့ၣ်လီၤအသးလၢကစၢ်ယွၤတၢ်ဖံးတၢ်မၤသ့ၣ်တဖၣ်လၢအမ့ၢ် နီၢ်ဖံးဘ့ၣ်, နီၢ်ပြံးစက့လါ, နီၢ်မၤရံ, နီၢ်တြူၤဖဲနၤ, နီၢ်တြူၤဖိစး, နီၢ်ပ့းစံ, မ့ၢ်ပှၤသ့ၣ်တဖၣ်, မ့ၢ်ပိာ်မုၣ်ပိာ်မၢၤသ့ၣ်တဖၣ် လၢဟ့ၣ်လီၤအသး, ဟ့ၣ်လီၤအသးလၢာ်လၢာ်ဆ့ဆ့ ဒ်အမ့ၢ်တၢ်အိၣ်ခိၣ်တၢ်အိၣ်ဖှိၣ် အခ့အပှၤသ့ၣ်တဖၣ်အသိးန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး တဘျီဘျီ ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပဆိကမိၣ်ဆံးလီၤပသး, ပဆိကမိၣ်ဆံးလီၤပသး, ပသးဆံး, တဘျီဘျီန့ၣ် ပဆိကမိၣ်လၢ ပမၤတၢ်တသ့, ပမၤတၢ်တန့ၢ်, ပမၤတၢ်တထီၣ်ဘး, ပဘၣ်ယိၣ်လၢပမၤတၢ်တထီၣ်ဘးလီၤ. ဘၣ်ဆၣ်န့ၣ် ကစၢ်ယွၤဟ့ၣ်လီၤပှၤတၢ်သ့တၢ်ဘၣ်, ကစၢ်ယွၤဟ့ၣ်လီၤပှၤတၢ်သ့တၢ်ဘၣ်, ကစၢ်ယွၤပာ်လီၤန့ၢ်ပှၤမူဒါသ့ၣ်တဖၣ်, ကစၢ်ယွၤပာ်ပှၤအလီၢ်သ့ၣ်တဖၣ်အံၤန့ၣ် တဒ်တသိးလိာ်သးဘၣ်. ဘၣ်ဆၣ်ဒီး ကစၢ်ယွၤန့ၣ်သူပှၤ, အဝဲပာ်လီၤပှၤလၢတၢ်လီၢ်တဒ်သိးလိာ်သးဘၣ်ဆၣ်ဒီး ကစၢ်ယွၤန့ၣ်သူပှၤဒ်တၢ်တမံၤဃီအသိးန့ၣ်လီၤန့ၣ် ပကဘၣ်သ့ၣ်ညါက့ၤဝဲဒၣ်ပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်တခါအံၤဖီခိၣ်န့ၣ် ပာ်လီၤ ကစၢ်ယွၤကလုၢ်ကထါခံတီၤ လၢပကမၤလိသကိးအီၤလၢ ကစၢ်ယွၤကလုၢ်ကထါခံတီၤ, ဒီးအခီၣ်ထံးတတီၤန့ၣ် ဖျါဖဲဒၣ် မၤတၢ်အဆၢဒိၣ် 16, မၤတၢ် 16 အဆၢဖိ 13, မၤတၢ် 16 အဆၢဖိ 13, ဆူမဲာ်ညါန့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ် ပိာ်မုၣ်တဂၤလၢအမံၤန့ၣ်မ့ၢ်ဝဲဒၣ် နီၢ်လုၤဒံန့ၣ်လီၤ. အမံၤန့ၣ်မ့ၢ်ဝဲဒၣ်နီၢ်လုၤဒံန့ၣ်လီၤ. ပမ့ၢ်ကွၢ်နီၢ်လုၤဒံန့ၣ်လၢကလၤဝါကျိာ်န့ၣ် ကိးဝဲဒၣ်လၢ Lydia, Lydia, ဒီးအမံၤတခါအံၤန့ၣ် ဟဲလီၤစၢၤလီၤသွဲဝဲဒၣ်လၢ ဟ့လ့းကျိာ်, ဒီးအခီပညီန့ၣ်မ့ၢ်ဝဲဒၣ် beautiful one, beautiful one, noble one, ပှၤတီပှၤလိၤ, ပှၤတီပှၤလိၤန့ၣ်လီၤ. ပမ့ၢ်ကွၢ်ပိာ်မုၣ်တဂၤအံၤန့ၣ် မ့ၢ်ပိာ်မုၣ်တဂၤလၢအကူၣ်တၢ်ကၤတၢ် ပမ့ၢ်ဘၣ်တဲန့ၣ် မၤဝဲဒၣ် business စီးပွားရေးသမားတဂၤ, အဝဲမၤဝဲမနုၤလဲၣ်န့ၣ် အဝဲဆါဝဲဒၣ် တၢ်လူၢ်တကူၣ်, တၢ်လူၢ်တကူၣ်န့ၣ်မ့ၢ်ဝဲဒၣ်အထဲအလိပ်သ့ၣ်တဖၣ်နီၤ, တၢ်အထဲအလိပ်သ့ၣ်တဖၣ်, ဒီးအဝဲအိၣ်ဝဲဒၣ်လၢ ဝ့ၢ်အသူတံရၤ, ဝ့ၢ်အသူတံရၤ, ဒီးအဝဲမ့ၢ်ပှၤမၤစီးပွားရေးတဂၤ ဘၣ်ဆၣ်ဒီး မ့ၢ်လၢတကပၤန့ၣ် မ့ၢ်ပှၤလၢအိၣ်ဒီးတၢ်သးခုကစီၣ်အသး, မ့ၢ်ပှၤလၢအဲၣ်တၢ်သးခုကစီၣ်အတၢ်မၤသ့ၣ်တဖၣ်, ဒီးမၤဝဲ တၢ်သးခုကစီၣ် ခီဖျိလၢပိာ်မုၣ်တဂၤ လၢအဘါယွၤဆူၣ်, အဘါယွၤဆူၣ်, ထီဘိန့ၣ်ဃုကစၢ်ယွၤ, ဒီးအဲၣ်တူၢ်အဲၣ်တမှံၤ, အိၣ်ဒီးသးလၢအဲၣ်တူၢ်အဲၣ်တမှံၤ, ဒီးမ့ၢ်စ့ၢ်ကီးပိာ်မုၣ်တဂၤလၢအပာ်စီဆှံအသးထီဘိန့ၣ်လီၤ. ပမ့ၢ်ကွၢ်အဝဲအတၢ်အိၣ်မူ background န့ၣ် ပတဘၣ်တၢ်ပာ်ဖျါအီၤကဲၣ်ဆိးဘၣ်, တဘၣ်တၢ်ပာ်ဖျါအီၤကဲၣ်ဆိးဘၣ်, ဘၣ်ဆၣ်ပမ့ၢ်ဖးကွၢ်ဖဲမၤတၢ်အဆၢဒိၣ် 16 ဒီးတဆၢန့ၣ် ပကသ့ၣ်ညါဘၣ်လၢ အတၢ်အိၣ်မူလၢညါန့ၣ် တမ့ၢ်ပှၤတဂၤလၢအစူၢ်က့ၤနာ်က့ၤယွၤဘၣ်, ဘၣ်ဆၣ်ဒီး အသးန့ၣ်အိၣ်ဒီးတၢ်သူသးလၢယွၤ, အိၣ်ဒီးအသးလၢအဆၢမုၢ်လၢ်တၢ်လၢယွၤ, ဒီးစးထီၣ်ဖဲ အဝဲသ့ၣ်ညါတူၢ်လိာ်ဝဲဒၣ်ကစၢ်ခရံာ်အမ့ၢ်, ကစၢ်ခရံာ်န့ၣ်မ့ၢ်တၢ်မ့ၢ်တၢ်တီကစၢ်လီၤန့ၣ်, အဝဲတဲစ့ၢ်ကီးတၢ်သးခုကစီၣ်သ့ၣ်တဖၣ် လၢအပှၤမၤသကိးတၢ်သ့ၣ်တဖၣ်, ဒီးအဟံၣ်ဖိဃီဖိသ့ၣ်တဖၣ်န့ၣ် အဝဲတဲပျးဝဲဒၣ်တၢ်သးခုကစီၣ်အဂ့ၢ်, လီၢ်ခံန့ၣ် အဟံၣ်ဖိဃီဖိခဲလၢာ် အဟံၣ်ဖိဃီဖိခဲလၢာ်န့ၣ် ဒိးဘျၢက့ၤအသးလၢထံ, ဒီးကဲထီၣ်က့ၤပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအသူၣ်ဆူၣ်သးဂဲၤနီၢ်နီၢ် လၢယွၤအဘီအမုၢ် အတၢ်ဒိၣ်ထီၣ်ထီထီၣ်အဂီၢ်, ကဲထီၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်အဂ့ၤကတၢၢ် လၢအဆီၣ်ထွဲမၤစၢၤ, ဒီးကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤလၢပှၤကိးဒံနီၢ်ဂၤဒဲးအဂီၢ်, ဒ်န့ၣ်အသိးလၢတခီစ့ၢ်ကီး ကဲထီၣ်တၢ်ဆိၣ်ဂ့ၤလၢတၢ်ဒုးဒိၣ်ထီၣ်ဝဲဒၣ် ယွၤအဘီအမုၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်န့ၣ် အဝဲတၢ်အိၣ်မူန့ၣ် ကိးနံၤဒဲး အဝဲလဲၤဝဲဒၣ်လၢဝ့ၢ်အချၢ, ဝဲလဲၤဝဲဒၣ်လၢဝ့ၢ်အချၢ ဒီးအဝဲလဲၤဘါထုကဖၣ်တၢ်လၢထံကျိနံၤအကပၤ, လဲၤဘါထုကဖၣ်တၢ်လၢထံကျိနံၤအကပၤ, ဒ်န့ၣ်အသိးရ့ဒီးကစၢ်ယွၤထီဘိ, အဃိန့ၣ်ဒီးအဝဲပလၢၢ်အါထီၣ်ဘၣ်ဝဲဒၣ် ယွၤဟ့ၣ်အီၤတၢ်မၤနၢၤသ့ၣ်တဖၣ်, ဒ်န့ၣ်အသိး ယွၤဟ့ၣ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ယွၤဟ့ၣ်အီၤတၢ်သ့ၣ်ညါနၢ်ပၢၢ်သ့ၣ်တဖၣ်, လၢအတၢ်ဖံးတၢ်မၤပူၤတဆီဘၣ်တဆီ အတၢ်ဖံးတၢ်မၤ ဒိၣ်ထီၣ်လဲၢ်ထီၣ်တဆီဘၣ်တဆီ, ခီဖျိလၢအလဲၤဘါထုကဖၣ်တၢ်လၢထံကျိနံၤအဃိန့ၣ်ဒီး အဝဲထံၣ်လိာ်ဘၣ်အသးစ့ၢ်ကီးလၢ စီၤပီလူး, စီၤပီလူးဒီးအသကိးသ့ၣ်တဖၣ် လၢအမၤတၢ်သးခုကစီၣ်, ဒီးဆီၣ်ထွဲဝဲဒၣ်စီၤပီလူးဒီးအတံၤသကိးသ့ၣ်တဖၣ်, လၢကဟဲအိၣ်ကဒုလၢအဟံၣ်အပူၤ ဒီးဆီၣ်ထွဲဝဲဒၣ်အဂ့ၤကတၢၢ်လၢတၢ်သးခုကစီၣ်တၢ်မၤအဂီၢ်န့ၣ်လီၤ. ပမ့ၢ်ကွၢ်န့ၣ် စီၤပီလူးန့ၣ် စီၤပီလူးဒီးစီၤစံလၤ အဝဲသ့ၣ်ခံဂၤန့ၣ် မ့ၢ်ပှၤဟးထီၣ်လၢဃိာ်ဖိခံဂၤစလၢာ်လီၤ. ဘၣ်ဆၣ်အဝဲတူၢ်လိာ်ဘၣ် ပှၤဟးထီၣ်လၢဃိာ်ဖိခံဂၤဘၣ်ဆၣ်ဒီး အမဲာ်တဆှးဝဲဘၣ်. အဝဲသးခုဒိၣ်မးလၢတူၢ်လိာ်ဘၣ်ယွၤအခ့အပှၤအဃိန့ၣ်ဒီး စီၤပီလူးစံးဝဲဒၣ်လၢ နီၢ်လူၤဒံန့ၣ် မ့ၢ်ပှၤတဂၤလၢ အဲၣ်ယွၤအခ့အပှၤသ့ၣ်တဖၣ် ဒီးအဲၣ်ယွၤအတၢ်သးခုကစီၣ်တၢ်မၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်နီၢ်လူၤဒံအတၢ်အိၣ်မူန့ၣ် လၢခံန့ၣ် အဝဲအိးထီၣ်သးအပဲတြီ, အိးထီၣ်အသးအပဲတြီ, အိးထီၣ်အဟံၣ်အပဲတြီ ထီဘိလၢကစၢ်ယွၤအဖိအလံၤသ့ၣ်တဖၣ် ကဟဲအိၣ်ကဒုအဂီၢ် အဃိန့ၣ်ဒီးလီၢ်ခံကတၢၢ်န့ၣ် နီၢ်လူၤဒံအဟံၣ်န့ၣ် ကဲထီၣ်က့ၤဝဲဒၣ်ဟံၣ်တဖျၢၣ်လၢ ပှၤခရံာ်ဖိအါဂၤပာ်ဖှိၣ်လီၢ်ခၢၣ်သး, ပှၤခရံာ်ဖိအါဂၤပာ်ဖှိၣ် တၢ်ပာ်ဖှိၣ်အလီၢ်ခၢၣ်သး ကဲထီၣ်က့ၤတၢ်သးခုကစီၣ်အလီၢ်ခၢၣ်သးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ဖဲရိမ့ၤအဆၢဒိၣ် 12 အဆၢဖိ 12 န့ၣ် စံးဝဲဒၣ်ဒ်လဲၣ်န့ၣ်, လၢတၢ်မၤသပှၢ်ပှၢ်န့ၣ် သုတဝံသးကၢၢ်တဂ့ၤ, လၢတၢ်မၤသပှၢ်ပှၢ်န့ၣ် သုတဝံသးကၢၢ်တဂ့ၤ. ပမ့ၢ်ကွၢ်နီၢ်လူၤဒံ အဝဲန့ၣ်မ့ၢ်ဝဲဒၣ် ပှၤကူတၢ်ကၤတၢ်တဂၤ, ပှၤမၤ business တဂၤ, မ့ၢ်စ့ၢ်ကီးပှၤထူးပှၤတီၤတဂၤ, မ့ၢ်စ့ၢ်ကီးပှၤလၢအမံၤဟူသၣ်ဖျါတဂၤ အသိးန့ၣ်ဒီး အဝဲမၤဝဲသပှၢ်ပှၢ်, တၢ်ဖံးတၢ်မၤလၢအဝဲမၤဝဲသ့ၣ်တဖၣ်အံၤန့ၣ် ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢအဂီၢ်တကးဒံးဘၣ် ကဲထီၣ်စ့ၢ်ကီး ယွၤအခ့အပှၤသ့ၣ်တဖၣ်အဂီၢ်, ကဲထီၣ်က့ၤ တၢ်ဘျုးတၢ်ဖှိၣ်လၢယွၤအခ့အပှၤသ့ၣ်တဖၣ်အဂီၢ် တကးဒံးဘၣ်အမဲာ်ညါ ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ယွၤအဘီအမုၢ်တၢ်ထူးထီၣ်ထီထီၣ်အဂီၢ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. ခီဖျိလၢအဝဲဂဲၤလိာ်ဝဲဒၣ်လၢယွၤအတၢ်မၤအဃိန့ၣ်ဒီး မၤန့ၢ်ဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢယွၤ, ဒ်န့ၣ်အသိးလၢအနီၢ်သးတကပၤစ့ၢ်ကီး ဒိၣ်ထီၣ်အါထီၣ်ယိာ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ် ထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးလံာ်စီဆှံခံတီၤတတီၤ နီၢ်ကစၢ်ကလုၢ်ကထါခံတီၤတတီၤန့ၣ် ပထံၣ်ဘၣ်ဖဲမၤတၢ်အဆၢဒိၣ် 9 အဆၢဖိ 36 တုၤလီၤလၢ 41, မၤတၢ်အဆၢဒိၣ် 9 အဆၢဖိ 36 တုၤလီၤလၢ 41 န့ၣ် ပကထံၣ်ဘၣ်ဝဲဒၣ်ကဒီး နီၢ်တပံးသး, နီၢ်တပံးသးအဂ့ၢ်န့ၣ်လီၤ. ပမ့ၢ်ကွၢ်နီၢ်တပံးသးခီပညီမနုၤမ့ၢ်ဝဲဒၣ် ဒီကါ, ဒီးအဝဲန့ၣ်မ့ၢ်ပှၤတဂၤလၢအိၣ်ဝဲဒၣ်လၢဝ့ၢ်ယၤဖိၣ်, မ့ၢ်ပှၤတဂၤလၢအိၣ်ဝဲဒၣ်လၢဝ့ၢ်ယၤဖိၣ်, ဒီးမ့ၢ်စ့ၢ်ကီးပိာ်မုၣ်တဂၤ လၢအိၣ်ဒီးတၢ်သးခုကစီၣ်အသး လၢအအဲၣ်မၤဂ့ၤမၤစၢၤတၢ်, အိၣ်ဒီးသးလၢအဲၣ်မၤဂ့ၤမၤစၢၤတၢ်, သးလၢသူၣ်ကညီၤသးကညီၤတၢ်သ့, ဒ်န့ၣ်အသိးတၢ်လၢအဝဲမၤသ့ တၢ်သ့တၢ်ဘၣ်န့ၣ်မ့ၢ်ဝဲဒၣ် တၢ်ဆါဝဲဒၣ်ဆ့ကၤယၤသ့ၣ်တဖၣ်, တၢ်ဆါဝဲဒၣ်ဆ့ကၤယၤသ့ၣ်တဖၣ်အသိးန့ၣ်ဒီး ဒ်တၢ်သ့အိၣ်ဒီးအီၤအသိးန့ၣ် အဝဲမၤစၢၤ ဆါန့ၢ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်, ပှၤမုၣ်ကမဲ, ပှၤလိၣ်ဘၣ်အတၢ်မၤစၢၤသ့ၣ်တဖၣ်အဂီၢ်, ဒီးတၢ်လၢမၤဝဲသ့အသိးန့ၣ် အဝဲမၤဝဲအဂ့ၤကတၢၢ်လီၤ. တုၤဒၣ်လဲာ် တုၤအသံနီၤ, ဖဲအဝဲသံဒၣ်လဲာ်န့ၣ် ပှၤလီၤကိးထွဲအီၤကိးဒံနီၢ်ဂၤဒဲး, ဒီးဖဲလၢအဝဲသံဆၢကတီၢ်န့ၣ် ပှၤလဲၤကိးဝဲဒၣ်စီၤပ့းတရူး, ဒီးတုၤလီၤလၢစီၤပ့းတရူးဟဲတုၤဆၢကတီၢ်န့ၣ် ပှၤမုၣ်ကမဲခဲလၢာ်န့ၣ် အဝဲသ့ၣ်တဖၣ်န့ၣ် ဆၢထၢၣ် ဒီးပျၢ်ဝဲဒၣ်အဆ့အယၤသ့ၣ်တဖၣ်လၢ နီၢ်ဒီကါ အဝဲမၤဂ့ၤမၤစၢၤတ့ၢ်ဝဲသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပကထံၣ်ဘၣ်ဝဲဒၣ် မ့ၢ်ပိာ်မုၣ်တဂၤ လၢအိၣ်ဒီးတၤလၣ်, တၤလၣ်လၢအိၣ်ဒီး တၤလၣ်လၢအမ့ၢ်တၢ်ဆါဘၣ်နီၤ, တၢ်ဆါအသိးန့ၣ်ဒီး အဝဲမၤဝဲသ့အသိး မၤဝဲအဂ့ၤကတၢၢ် လၢပှၤအဆံးတၢၢ်သ့ၣ်တဖၣ်အဂီၢ်ဒၣ်လဲာ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီး မ့မ့ၢ်ကွၢ်ဖဲဧ့ၤဘြံၤအဆၢဒိၣ် 13 အဆၢဖိ 16 န့ၣ် စံးဝဲဒၣ်လၢ ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. ဒ်န့ၣ်အသိး ကလၤတံအဆၢဒိၣ် 6 အဆၢဖိ 2 န့ၣ် ပကထံၣ်ဘၣ်ကဒီးဝဲဒၣ် ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ် ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. ဝံလိာ်သုတၢ်ဝံတၢ်ဃၢသကိးသကိး, ဒီးမၤလၢထီၣ်ပှဲၤထီၣ် ခရံာ်အတၢ်သိၣ်တၢ်သီဒ်န့ၣ်အသိးန့ၣ်တက့ၢ်. အဃိန့ၣ်ဒီး တၢ်လၢအိၣ်ဒီးပှၤသ့ၣ်တဖၣ်အံၤ ပကဟ့ၣ်ခီဟ့ၣ်နီၤလိာ်သကိးပသး, ဒီးတၢ်လၢပမၤသ့သ့ၣ်တဖၣ်အံၤန့ၣ် ပကမၤသကိးအဂ့ၤကတၢၢ်, ဒီးပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ပကမၤစၢၤအီၤ ဒ်ပမၤစၢၤသ့အသိးန့ၣ် မ့ၢ်လံာ်စီဆှံတတီၤအံၤ ဟ့ၣ်ဂံၢ်ဘါပှၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤသးတမံၤ, သးတမံၤလၢအဲၣ်မၤဂ့ၤမၤစၢၤ, ပကဘၣ်မ့ၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢအိၣ်ဒီးသးတမံၤလၢ အဲၣ်မၤဂ့ၤမၤစၢၤတၢ်လၢ ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် စ့ၢ်ကီးမ့ၢ်တၢ်လၢအရ့ဒိၣ်အကါဒိၣ်ကတၢၢ်န့ၣ်လီၤ. ယမ့ၢ်ဘၣ်အုၣ်သးတစဲးဖိနီၤ, တၢ်လဲၤခီဖျိတစဲးဖိန့ၣ် အပူၤကွံာ် ပိာ်မုၣ်ကြၢးလံာ်စီဆှံအမုၢ်နံၤလီၤန့ၣ် ယတီၢ်သူၣ်ပာ်သးတဃၣ်လၢယကနုာ်လီၤရူသကိး ယကနုာ်လီၤပြၢသကိး ပိာ်မုၣ်ကြၢးလံာ်စီဆှံလီၤ. တၢ်ပြၢလီၤ. ယတိၢ်ရူတဃၣ်ဘၣ်နီၤ, တသီစဲးဘၣ်စဲး ယတိၢ်ရူတဃၣ်န့ၣ် ယဆိကမိၣ်မ့မ့ၢ်အသီဝဲန့ၣ်ဒုး ယကထီၣ်ရူတဘျီဃီဘၣ်နီၤ, ယကထီၣ်ရူလၢမိၢ်သ့ၣ်တဖၣ် ဘၣ်ဆၣ်ဒီးဖဲန့ၣ်အဂီၢ်န့ၣ် စးထီၣ်ဖဲန့ၣ်အဂီၢ်န့ၣ် ယမဲန့ၣ်ဆါလီၤ. ယမဲဆါန့ၣ် အပူၤကွံာ်အသီတယါန့ၣ် ယမဲန့ၣ်ဆါတစဲးစဲး, ဘၣ်ဆၣ်ဖဲန့ၣ် စးထီၣ်ဖဲန့ၣ်အဂီၢ်န့ၣ် ယမဲဆါပသံးန့ၣ် ယအီၣ်ဒၣ်လၢတနူၤ ယအိးထံဒၣ်လၢတနူၤ ယမဲန့ၣ်ကစံဘျီ ယမဲန့ၣ်ဆါအ့ၣ်ထူၣ်တဘျီန့ၣ် ယဆိကမိၣ်တၢ်ဝဲအံၤဒုး ယမ့ၢ်အိၣ်ဒ်န့ၣ်ဒုး တမ့ၢ်ကညီလၢၤဘၣ်နီၤ. အဝဲန့ၣ်အသးန့ၣ် ယဘၣ်လဲၤဒိးပျးသးကသံၣ်သရၣ်လီၤန့ၣ် ယဆိကမိၣ် ယတအဲၣ်ဒိးဒိးပျးယသးကသံၣ်သရၣ်ဘၣ်, တၢ်ဝဲအံၤန့ၣ် ဆါတစဲးစဲးန့ၣ်ယံာ်လံ. ယတအဲၣ်ဒိးလဲၤကသံၣ်သရၣ်အိၣ်အသးန့ၣ် ယအိၣ်ပ့ၢ်သး ဘၣ်ဆၣ်ခဲအံၤတဘျီဒုး ယကဘၣ်လဲၤနီၢ်ကီၢ်လီၤ. ဖဲန့ၣ်ဒီး မုၢ်ဆါခီဝဲန့ၣ် ယလဲၤပျးကသံၣ်သရၣ်, လဲၤပျးကသံၣ်သရၣ်ဒီး ကသံၣ်သရၣ်န့ၣ်တဲယၤ နမဲန့ၣ်ညီဘၣ်နီၤ, ညီမနုၤညါ အန့ၣ်အသးန့ၣ် တၢ်ကဆါနၤမနုၤညါလီၤ. အဃိန့ၣ် ပမၤနံၤနၤဒီးမနုၤမးတသ့ဘၣ်န့ၣ်ဘၣ်နီၤ, နကဘၣ်က့ၤအိးဒၣ်ကသံၣ်ဖီအဆိ, မ့မ့ၢ်မး နကဘၣ်ဟဲက့ၤထဲးကဒါက့ၤနမဲဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် သးကွၢ်န့ၣ် နမဲကိၢ်သၢဘိဘၣ်နီၤ, သၢဘိဆလၢာ်န့ၣ် နတၢ်နမဲန့ၣ် တမူလၢၤဘၣ် သံလံစီၤ ယဲယဖုၣ်ဘၣ်သး, မဲလၢအမူမဲလၢအသံန့ၣ် ယတနၢ်ဟူနီတဘျီစီၤ, နမဲန့ၣ်သံလံဒီး အန့ၣ်အသးနကဘၣ် ထဲးထီၣ်ကွံာ်ခဲလၢာ်လီၤ. အန့ၣ်ဒီးယကွၢ် အ့ၣ်ဘီ မ့ၢ်ကဘၣ်ထဲးထီၣ်ကွံာ်လဲၣ်, လၢခံမးယကဟဲထဲးထီၣ်ဘီ ယဆိကမိၣ်, ယဆိကမိၣ်အမျိုးမျိုးဒီး လၢခံ အဝဲဟ့ၣ်လီၤယၤကသံၣ်ဒီး ယဟဲက့ၤအိၣ်, ယဟဲက့ၤအိၣ်တသီတသီန့ၣ် ယတၢ်ကိးညါလီၤတစဲးတစဲးဒီး လၢခံန့ၣ် ယသးန့ၣ်ဆိတလၢဘၣ်နီၤ, ယသးပျီဒ်လဲၣ်န့ၣ် အိ ယတလဲၤထဲးယမဲလၢၤ, ယဆဲးမ့ၢ်ဘၣ်နာ်က့န့ၣ် ယတလဲၤထဲးယမဲလၢၤ, ယဆိကမိၣ်က့ၤ ယသံကွၢ်ကသံၣ်သရၣ်န့ၣ် ယမဲ ယမ့ၢ်ထဲးယမဲန့ၣ် တၢ်လၢာ်ဘူၣ်လၢာ်စ့ၤကလီၤတဲာ်ထဲလဲၣ် ကအိၣ်ထဲလဲၣ်ဆိ, အဝဲတဲဝဲဒၣ်လၢခံကလီၢ်အထၢၣ်ဘၣ်နီၤ, ကလၢာ်ဝဲဒၣ်ခံကလီၢ်အထၢၣ်ဆိ, ယလီကီပသ့ ယတိၢ်ကလၢာ်ခံကလီၢ်အထၢၣ်တဘျီန့ၣ် ယလီကီပသ့ ယဆိကမိၣ် တၢ်ဝဲခံကလီၢ်န့ၣ်ဝဲ ယမ့ၢ်လဲၤထဲးယမဲကန့ၢ်ဒၣ်တဘျီလီၤ. ခံကလီၢ်ယမဲန့ၣ် ယကလဲၤထဲးယမဲအစါန့ၣ် တိၢ်ခံကလီၢ်ဘျဲၣ်ဝဲန့ၣ်န့ၣ် ယမ့ၢ်ဟ့ၣ်မၤစၢၤပှၤလၢအလိၣ်တၢ်မၤစၢၤသ့ၣ်တဖၣ်န့ၣ် ကကဲဘျုးကဲဖှိၣ်မနုၤညါလီၤ. ယဆိကမိၣ်ဒီး လၢခံ ယမဲဆါလီၤနာ်က့ ယအိၣ်ဒၣ်ကသံၣ်ဖီ, ယအိၣ်ဒၣ်ကသံၣ်ဖီတၢ်ဆှၢဘျီ လၢခံ ယတၢ်န့ၣ်ကိးညါလီၤတစဲးဒီး ယတလဲၤပျဲလၢၤ, ယဆဲးဘၣ်နာ်က့ ယတလဲၤပျဲ, လၢခံန့ၣ် ဖဲန့ၣ်အလါန့ၣ် ယက့ၤဆိကမိၣ်ကွၢ်ဘၣ်နီၤ, ယမဲလၢယကထဲးအီၤ အတိၢ်သ့ၣ်တဖၣ်န့ၣ် ယမၤဂ့ၤမၤစၢၤဘၣ်နီၤ, ယဟ့ၣ်မၤစၢၤဘၣ် ယသကိးသ့ၣ်တဖၣ်လၢအဆူးဆါသ့ၣ်တဖၣ်, ဒီးယသကိးလၢအစူးကွံာ်သးသ့ၣ်တဖၣ်, ပှၤလၢအဘၣ်ကွၢ်ဆၢၣ်မဲာ်တၢ်ဘၣ်မူဘၣ်မးသ့ၣ်တဖၣ်, ယမၤစၢၤဘၣ်န့ၣ် ယက့ၤကွၢ်ကွၢ်န့ၣ် ကအိၣ်တဘျုးဂၤ, တဘျုးဂၤတဘျီန့ၣ် အဝဲန့ၣ်ဒီးယတဲ ယဟံၣ်ဖိဃီဖိသ့ၣ်တဖၣ်, တလါညါအံၤဒုး ယမၤစၢၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် တဘျုးဂၤအါယၤပါယၤတဘျီန့ၣ် ယသးခူလီၤ. ဖဲန့ၣ်ဆၢကတီၢ်န့ၣ် ပပုၢ်ဒ့မုၣ်အ့စဲၣ်နံၤအီၤ အိၣ်လၢယကပၤစီၤ အဝဲတဲ အ့ နမၤစၢၤဘၣ် နပှၤဆူးပှၤဆါသ့ၣ်တဖၣ်အဃိန့ၣ်ဒီး ယကွၢ်န့ၣ် နမဲတဆါလၢၤဘၣ်. အဃိန့ၣ်ဒီးယထံၣ်လီၤက့ၤသး, အဝဲန့ၣ်မး ယဆိကမိၣ်လီၤက့ၤသး ယမဲတဂၤတဆါလီၤလၢၤဘၣ်, ယမဲတဂၤန့ၣ် ဒ်သိးတအ့ၣ်ထူၣ်လၢၤဘၣ်နီၤ, တအ့ၣ်ထူၣ်နီတဘျီလၢၤဘၣ်. တုၤဆၢကတီၢ်ဒီးခဲအံၤဒၣ်လဲာ်န့ၣ် တဆါနီတဘျီလၢၤဘၣ်. ဘၣ်ဆၣ်တဘျီဘျီန့ၣ် ယဘၣ်ယိၣ်ဘၣ်ဘှီဒၣ်လၢ ယမဲကဆါက့ၤအသီတဘျီလီၤ. ယဘၣ်ယိၣ်ဘၣ်ဘှီဒၣ် နမ့ၢ်မဲဆါက့ၤအသီတဘျီဒုး အခဲအံၤတဘျီဒုး ယအိၣ်ဒီးဟုသးစ့ၢ်ဒီး ယအိၣ်ကသံၣ်ဖီလၢနါစိတန့ၢ်လၢၤဘၣ်စ့ၢ်ဒီး ယဆိကမိၣ် မဲဒ်သုတဆါတဂ့ၤအဂီၢ်န့ၣ် ယဃ့ဘါထုကဖၣ်ထီဘိလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်လဲၤခီဖျိတခါအံၤန့ၣ် ယပျၢၤဘၣ်က့ၤဝဲဒၣ် ပကဘၣ် ပဝဲကိးဒံနီၢ်ဂၤဒဲး ပကဘၣ်အိၣ်ဒီးတၢ်လၢ ဟ့ၣ်မၤဂ့ၤမၤစၢၤတၢ် ဒ်ပမၤသ့အသိး ပမၤစၢၤသ့အသိး တဆံးတက့ၢ်ဖိဒၣ်လဲာ်န့ၣ် ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ, ကဲထီၣ်တက့ၢ်တၢ်ဆိၣ်ဂ့ၤဆိၣ်ဝါလၢပနီၢ်ကစၢ်ဒၣ်ဝဲအဂီၢ်, တကးဒံးဘၣ်လၢပဂီၢ်တခီန့ၣ် တၢ်ဆံးလီၤစှၤလီၤ တအိၣ်နီတစဲးဘၣ်. ခီဖျိလၢပမၤဂ့ၤမၤစၢၤဘၣ်တၢ်အဃိသတးန့ၣ် လၢပဂီၢ်စ့ၢ်ကီးတၢ်ဆံးလီၤစှၤလီၤ တအိၣ်နီတစဲးဘၣ်န့ၣ် မ့ၢ်တၢ်အုၣ်သးတဆံးတက့ၢ်န့ၣ်လီၤ. အဃိန့ၣ်ဒီး ပကဘၣ်အိၣ်စ့ၢ်ကီး ပဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် ကဘၣ်အိၣ်စ့ၢ်ကီးဒီးတၢ်လၢ အဲၣ်အဲၣ်မၤဂ့ၤမၤစၢၤတၢ်, ဒီးတၢ်တမံၤန့ၣ် ကဘၣ်အိၣ်လၢပဝဲကိးဂၤဒဲးအပူၤလီၤ. ခီဖျိလၢပအိၣ်ဒီးတၢ်တမံၤအဃိန့ၣ်ဒီး တၢ်လီၤဆံးလီၤစှၤလၢပဂီၢ်န့ၣ် တအိၣ်ထီၣ်တၢ်နီတမံၤဘၣ်န့ၣ် ပကလၢၤဘၣ်ဝဲဒၣ်န့ၣ်လီၤ. အဃိန့ၣ်ဒီးလၢ တၢ်လီၢ်ခံကတၢၢ် လၢတၢ်ဟ့ၣ်ဘါလိသကိးပသးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ် ပိာ်မုၣ်တဂၤလၢအမၤတၢ်သးခုကစီၣ်အဂ့ၢ်ဘၣ်နီၤ. ပိာ်မုၣ်တဂၤလၢအမၤတၢ်သးခုကစီၣ်အဂ့ၢ်န့ၣ်လီၤ. အမံၤန့ၣ်မ့ၢ်ဝဲဒၣ် Amy Carmichael နီၤ, Amy Carmichael န့ၣ်လီၤ. အဝဲန့ၣ်မ့ၢ်ပှၤတဂၤလၢအိၣ်ဖျဲၣ်ထီၣ်ဖဲ Ireland, Ireland ထံကီၢ် မုၢ်ထူၣ်တခီ, ဒီးအမိၢ်အပၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤပတီၢ်မုၣ် ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤလီၤ. ဖဲ Amy အသးအိၣ် 16 နံၣ်အဆၢကတီၢ်န့ၣ် အဝဲပာ်လီၤအသးလၢကစးထီၣ်မၤယွၤတၢ်ဖံးတၢ်မၤသ့ၣ်တဖၣ်, ဒီးဟ့ၣ်လီၤအသးလၢယွၤတၢ်ဖံးတၢ်မၤအပူၤလီၤ. လၢအတၢ်မၤယွၤအတၢ်ဖံးတၢ်မၤအပူၤန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်အါမး, ဒ်အဝဲဃုထၢပာ်လီၤတ့ၢ်လံအသးလၢကမၤယွၤအတၢ်ဖံးတၢ်မၤလီၤန့ၣ် အဝဲလဲၤမၤဝဲဒၣ်တၢ်သးခုကစီၣ်လၢကိၣ်လၤသူကီၢ်, ကိၣ်လၤသူကီၢ်, ဖဲန့ၣ်ဆၢကတီၢ်န့ၣ် ကိၣ်လၤသူကီၢ်န့ၣ် ပမ့ၢ်ကွၢ်န့ၣ် တၢ်ဘူၣ်တၢ်ဘါသ့ၣ်တဖၣ်, တၢ်ဘူၣ်တၢ်ဘါသ့ၣ်တဖၣ် ဒိၣ်စိဒိၣ်ကမီၤအဆၢကတီၢ်အဃိန့ၣ်ဒီး အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အါမးန့ၣ်လီၤ. ဘၣ်ဆၣ်အဝဲတတ့ၢ်စၢ်လီၤအသးနီတဘျီဘၣ်, တတ့ၢ်စၢ်လီၤအဂံၢ်ဘါနီတဘျီဘၣ်. ဒ်န့ၣ်အသိးအဝဲလဲၤမၤဝဲဒၣ်တၢ်သးခုကစီၣ်, လဲၤမၤဝဲဒၣ်တၢ်သးခုကစီၣ်လၢ ဖဲတၢ်လီၢ်လၢအမ့ၢ်ဝဲဒၣ် Tinnevelly, Tinnevelly အတၢ်လီၢ်တလီၢ်အံၤ, ဒီးအဝဲထံၣ်လီၤအသးလၢပိာ်မုၣ်ပိာ်မၢၤသ့ၣ်တဖၣ် လၢအအဲၣ်မၤတၢ်သးခုကစီၣ်, အဲၣ်မၤတၢ်သးခုကစီၣ်, ဒီးမ့ၢ်စ့ၢ်ကီးကရၢတဖုလၢအမ့ၢ်ဝဲဒၣ် Starry Cluster, အဝဲထံၣ်လီၤအသးလၢ Starry Cluster ပိာ်မုၣ်ကရၢလၢအမၤတၢ်သးခုကစီၣ်တဖုအံၤ, ဒီးအဝဲသ့ၣ်တဖၣ်မၤသကိးတၢ်သးခုကစီၣ်သ့ၣ်တဖၣ်, ဘၣ်ဆၣ်ကွၢ်ဆၢၣ်မဲာ်ဘၣ်တၢ် အမျိုးမျိုး, ပမ့ၢ်ကွၢ်န့ၣ် ကွၢ်ဆၢၣ်မဲာ်ဘၣ်တၢ်အမျိုးမျိုး ဒ်န့ၣ်အသိး ထံကီၢ်တၢ်ပၢတၢ်ပြးသ့ၣ်တဖၣ် တမူတခုစ့ၢ်ကီး အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်, အဃိန့ၣ်ဒီးအဝဲသ့ၣ်ဘၣ်သုးကဒီးဝဲဒၣ်တၢ်လီၢ်အသီတတီ ဒီးဖဲအဝဲသုးဒီးတၢ်လီၢ်အသီတတီအဆၢကတီၢ်န့ၣ် အဝဲတူၢ်လိာ်ကွၢ်ထွဲဝဲဒၣ်ဖိသၣ်သ့ၣ်တဖၣ်လၢအဃ့ၢ်မှံဟးဖျိးသ့ၣ်တဖၣ်, ဟဲဃ့ၢ်မှံဟးဖျိးသ့ၣ်, ဟဲဃ့ၢ်မှံဟးဖျိးလၢအဝဲသ့ၣ်တဖၣ်အဂီၢ်, ဒ်န့ၣ်အသိးသူၣ်ထီၣ်န့ၢ်ဝဲဒၣ် ဖိသၣ်သ့ၣ်တဖၣ်ကအိၣ်ဆိးတၢ်အလီၢ်, တၢ်ဘူၣ်တၢ်ဘါအလီၢ်, ဒ်န့ၣ်အသိးတၢ်မၤလိမၤဒိးသ့ၣ်တဖၣ်အလီၢ်န့ၣ် အဝဲသူၣ်ထီၣ်ဝဲဒၣ်, ဒီးတၢ်လၢမၤဝဲနီၤ, တၢ်မၤလၢမၤဝဲတမံၤလၢ်လၢ်န့ၣ် မၤဝဲဒၣ်လၢကစၢ်ယွၤအဂီၢ်, ဒ်န့ၣ်အသိးမ့ၢ်ပှၤတဂၤလၢအဘါယွၤဆူၣ်, မ့ၢ်ပှၤတဂၤလၢအဘါယွၤဆူၣ်, အဃိန့ၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ဒိၣ်ထီၣ်လဲၤထီၣ်ကဲထီၣ်လိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ခီဖျိလၢအဝဲအိၣ်ဒီးတၢ်သးခုကစီၣ်အသး, ခီဖျိလၢအဲၣ်တၢ်သးခုကစီၣ်, မၤတၢ်သးခုကစီၣ်, ခီဖျိလၢအအဲၣ်မၤဂ့ၤမၤစၢၤတၢ်အဃိန့ၣ်လီၤ. ခီဖျိလၢအတၢ်မၤဂ့ၤမၤစၢၤသ့ၣ်တဖၣ်အဃိန့ၣ်လီၤ. ပှၤလၢဒိးန့ၢ်ဘၣ်က့ၤယွၤအတၢ်မ့ၢ်တၢ်တီ, ပှၤလၢအဒိးန့ၢ်ဘၣ်က့ၤယွၤအတၢ်မ့ၢ်တၢ်တီ, ပှၤလၢအတူၢ်လိာ်က့ၤယွၤဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်သ့ၣ်တဖၣ်, ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ် အိၣ်ထီၣ်ဝဲဒၣ်အါမးန့ၣ်လီၤ. လၢတကပၤစ့ၢ်ကီး အဝဲသူၣ်ထီၣ်ဝဲဒၣ် တၢ်ဆါဟံၣ်တဖျၢၣ်လၢဖိသၣ်သ့ၣ်တဖၣ် ကကူစါယါဘျါအသး တၢ်အိၣ်ဆူၣ်အိၣ်ချ့အဂီၢ်လီၤ. လၢတကပၤစ့ၢ်ကီး အဝဲကွၢ်ထွဲစ့ၢ်ကီးဝဲဒၣ်လၢဖိသၣ်သ့ၣ်တဖၣ်လၢဘၣ်တၢ်စူးကွံာ်တ့ၢ်အီၤသ့ၣ်တဖၣ်, ဘၣ်တၢ်စူးကွံာ်ပဲကွံာ်တ့ၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် အဝဲကၢၤက့ၤဝဲဒၣ်အဂ့ၤကတၢၢ် ကွၢ်က့ၤဝဲဒၣ်အဂ့ၤကတၢၢ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤအ့မံၤနီၤ, ပှၤလၢအမၤတၢ်သးခုကစီၣ်မ့ၢ်ပိာ်မုၣ်တဂၤလီၤ. အတၢ်အိၣ်မူန့ၣ် မ့ၢ်ပိာ်မုၣ်တဂၤလၢအဲၣ်ယွၤ, ပျံၤယွၤ, ပာ်ဒိၣ်ယွၤ, အိၣ်ဒီးတၢ်အဲၣ်တၢ်သးခုကစီၣ်အသးအဃိန့ၣ်ဒီး လၢခံန့ၣ် ပထံၣ်ဘၣ်ဝဲဒၣ် လၢသူၣ်ထီၣ်ဝဲဒၣ် ဒီးသူၣ်ထီၣ်န့ၢ်ဘၣ်ဝဲဒၣ် တၢ်သးခုကစီၣ်ကရၢတဖု, ဒီးမ့ၢ်ပှၤတဂၤလၢ အဲၣ်မၤကစၢ် တၢ်သးခုကစီၣ်သ့ၣ်တဖၣ်, ဒီးဟ့ၣ်လီၤအသးလၢလၢဆ့ဆ့ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ဒ်တၢ်လီၤဘၣ်အီၤနီၤ, တၢ်လီၤဘၣ်အီၤအသိးမၤဝဲ အဂ့ၤကတၢၢ်လၢကစၢ်ယွၤအဂီၢ်အသိးန့ၣ်ဒီး, အတၢ်အိၣ်မူ တၢ်ဒိၣ်ထီၣ်ထီထီၣ် တၢ်ဆံးလီၤစှၤလီၤတအိၣ်ဘၣ်အမဲာ်ညါန့ၣ် တၢ်ဖံးတၢ်မၤသ့ၣ်တဖၣ် ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ လၢလံာ်စီဆှံအလီၢ်လံၤပူၤမ့ၢ်ဂ့ၤ, လံာ်စီဆှံအသီပူၤမ့ၢ်ဂ့ၤ, ပကထံၣ်ဘၣ်ဝဲဒၣ် ကစၢ်ယွၤသူဝဲဒၣ် ပဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ် လၢကျဲအါဘိလီၤ. ပကထံၣ်ဘၣ်ဝဲဒၣ်ပိာ်မုၣ်သ့ၣ်တဖၣ်အံၤ သ့ကဲခိၣ်ကဲနၢ်, သုးကျဲၤကတီၤတၢ်သ့, ဒ်န့ၣ်အသိးမၤဂ့ၤမၤစၢၤတၢ်, မၤတၢ်သးခုကစီၣ်တၢ်မၤသ့ၣ်တဖၣ် ဖဲအမၤဝဲသ့အသိးန့ၣ်, လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ဟ့ၣ်လီၤအသးလၢလၢဆ့ဆ့, ဒီးဒိးသူလီၤအသးလၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢ မုၢ်မဆါတနံၤအံၤစ့ၢ်ကီး ပဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်အံၤစ့ၢ်ကီး ပကဘၣ်ဂဲၤလိာ်ဝဲဒၣ်လၢတၢ်လီၢ်ကိးပူၤဒဲး, အဒိၣ်ကတၢၢ်န့ၣ် လၢကစၢ်ယွၤတၢ်ဖံးတၢ်မၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဂဲၤလိာ်တၢ်လၢကစၢ်ယွၤတၢ်ဖံးတၢ်မၤအပူၤ, ဒ်ကစၢ်ယွၤဟ့ၣ်လီၤပှၤမူဒါဂၤမံၤဂၤမံၤအသိး ပဂဲၤလိာ်တ့ၢ်လံ, ပကျဲးစၢးတ့ၢ်လံ အဂ့ၤကတၢၢ်, ဒီးပကဂဲၤလိာ်အါထီၣ် ပကကျဲးစၢးအါထီၣ်ဆူညါ ဒ်သိးပကဒိးန့ၢ်ဘၣ်က့ၤကစၢ်ယွၤအလၤကပီၤအဂ့ၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်န့ၣ်လီၤ. မ်ယွၤကလုၢ်ကထါ ဒီးဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်သးမံထူလၢအဝဲဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ မ့ၢ်တၢ်လၢတၢ်ပှဲၤဝဲဒၣ်န့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်, ဒီးဖဲန့ၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်, ဒီးတချုးလၢပတၢ်ထၢဖှိၣ်ဒံးဘၣ်န့ၣ်ဒီး ပှၤကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်လၢပသရၣ်မုၣ်မူၡံအါန့ၣ်လီၤ. ပလုၢ်ထီၣ်ဆိတၢ်မၤဘူၣ်, တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်န့ၣ်လီၤ. နဟ့ၣ်ပှၤတၢ်အါမးလၢတၢ်ဆိၣ်ဂ့ၤလၢပလိၣ်ဘၣ်အီၤ အဒိၣ်ကတၢၢ်ပှဲၤလၢဟဲလၢတၢ်လီၢ်အံၤသ့ၣ်တဖၣ်, နဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါအဃိန့ၣ်ဒီး ပဟဲတုၤလၢနဂီၢ်ထံး လၢတၢ်ဘူၣ်ထီၣ်ဘါထီၣ်နၤ, ဒီးလၢကတီၢ်ဒီးနၣ်ရံၣ်အံၤစ့ၢ်ကီး ပှဲၤလၢပဟဲကိးဂၤဒဲး ပဟဲစိာ်စ့ၢ်ကီးဒီးတၢ်မၤဘူၣ် လၢမ့ၢ်ပတၢ်ဟ့ၣ်က့ၤဆူကစၢ်ယွၤအအိၣ်, ဒ်မ့ၢ်တနွံဘၣ်တနွံ လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် အိၣ်စ့ၢ်ကီးဒီးတၢ်မၤဘူၣ်, တကးဘၣ် တၢ်ဆံဆဲၣ်ပူတၢ်ဟ့ၣ်တၢ်မၤဘူၣ်, တကးဒံးဘၣ်အိၣ်စ့ၢ်ကီးဒီးဃုတစရီ, ဒီးတၢ်မၤဘူၣ်သ့ၣ်တဖၣ်အံၤန့ၣ် ပသ့ၣ်ညါအီၤလၢ ဘၣ်တၢ်သူက့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်ဒီး ကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ် ပထၢဖှိၣ်ပာ်ဖှိၣ်အီၤ ဒီးပဟ့ၣ်ဃီၤဆူနအိၣ်စ့ၢ်ကီးန့ၣ်လီၤ. ပတၢ်ဟ့ၣ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအအါဘၣ်, မ့ၢ်ဒၣ်တၢ်အဆံးအစှၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပကမ့ၢ်ဖိသ့ၣ်တဖၣ်လၢ ဟ့ၣ်လီၤက့ၤပဆၢကတီၢ်လၢကစၢ်ယွၤအဂီၢ်ဒိၣ်န့ၢ်အါန့ၢ်ဒံးအလီၢ် အဒိၣ်ကတၢၢ် တၢ်သ့တၢ်လၢ်ဖိလၢအိၣ်ဒီးပှၤစ့ၢ်ကီးန့ၣ် ပကဟ့ၣ်လၢကစၢ်ယွၤအအိၣ်, ဒီးအဒိၣ်ကတၢၢ်တၢ်လၢပမၤအီၤန့ၢ်ပမၤအီၤသ့ ခီဖျိတၢ်ဟ့ၣ်မၤဘူၣ်မၤတီၢ်အံၤစ့ၢ်ကီးန့ၣ် ပကဟ့ၣ်ဒိၣ်ထီၣ်အါန့ၢ်ဒံးအလီၢ်န့ၣ် ဆိၣ်ဂ့ၤဘၣ်ပှၤ, ဆိၣ်ဂ့ၤဘၣ်ပတၢ်မၤဘူၣ်, ဆိၣ်ဂ့ၤပနီၢ်ခိနီၢ်သး ပလုၢ်ထီၣ်ဆူနၤ ထဲလၢနဖိခွါယ့ၣ်ၡူးခရံာ်မံၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ပစံးဘျုးဘၣ်က့ၤ ပတၢ်အိၣ်ဖှိၣ်ခွါယၢၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်, တၢ်အိၣ်ဖှိၣ်သူၣ်စၢ်သးဘီၣ် ပိာ်မုၣ်ပိာ်မၢၤ, ဖိမုၣ်ဖိခွါသ့ၣ်တဖၣ်ခဲလၢာ်လၢသးဝံၣ်စံးထီၣ်ပတြၢၤကစၢ်ယွၤ လၢကလုၢ်ဖိလၢအမုာ်န့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်အလၢအပှဲၤန့ၣ်လီၤ. တချုးပလဲၤလၢတၢ်ထုကဖၣ်ဒီး ပကသးဝံၣ်တၢ်ထုကဖၣ်ထဲတဆၢ, ဒီးတၢ်ထုကဖၣ်န့ၣ် တနံၤညါအံၤပှၤလၢအကစိာ်ဆှၢပှၤလၢတၢ်ထုကဖၣ်ကမ့ၢ်ဝဲဒၣ် ပသရၣ်မုၣ်ထံဆၢန့ၣ်လီၤ. အဃိသတးန့ၣ်ဒီး ပကသးဝံၣ်တၢ်ထုကဖၣ်ထဲတဆၢ, ဒီးအဝဲကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲလၢဒိကနၣ်စၢ်အီၤန့ၣ်လီၤ. ဃ့ဘါထုကဖၣ်. အိၣ်လၢမူခိၣ်ပပၢ်ကစၢ်သးဘိယွၤဧၢ, မ်ပၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤ, ကဘၣ်တၢ်မၤလၤကပီၤဒီးကဘၣ်တၢ်ပာ်ဒိၣ်ပာ်ထီအစိၤစိၤဃၣ်ဃၣ်, ပၢ်ယွၤဘီမုၢ်ကအိၣ်ဆိးကျၢၤလီၤထူလီၤယိာ်လီၤစိၤလီၤထီတက့ၢ်. ပၢ်သးဘိယွၤဧၢ, ပစံးဘျုးဘၣ်က့ၤကစၢ်သးဘိယွၤဒိၣ်မး လၢကစၢ်သးဘိယွၤအဲၣ်ပှၤ, ကစၢ်အဘျုးအဖှိၣ်သ့ၣ်တဖၣ်ဘၣ်ပှၤ, ကစၢ်ဆိၣ်ဂ့ၤပှၤ, ပမုၢ်မုၢ်နံၤမုၢ်သီသ့ၣ်တဖၣ် မ့ၢ်ထဲကစၢ်သးဘိယွၤအတၢ်ပၢတၢ်ဆှၢအတၢ်စိာ်ဆှၢပှၤ, အဃိဒီးပလဲၤခီဖျိဘၣ်ပဝဲဒၣ်လၢ 2023 နံၣ်, ဒီးတုၤဂီၢ်ဆူခံလါတလါလံ, ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, တကးဒံးဘၣ်တနံၤညါအံၤဒၣ်လဲာ် ကစၢ်ဒုးချုးန့ၢ်ကဒီးပှၤ လၢကစၢ်အမုၢ်နံၤခီၣ်ထံးစီဆှံတနံၤ, ပချုးန့ၢ်ဘၣ် တကးဒံးဘၣ်တနံၤညါအံၤ ပချုးန့ၢ်ဘၣ်စ့ၢ်ကီး ပကီၢ်ဆီထံး ပိာ်မုၣ်ဝဲၤကျိၤအမုၢ်နံၤ, ပမၤဘၣ်ပဝဲဒၣ်လၢပတၢ်အိၣ်ဖှိၣ်ပူၤအဃိဒီး စံးဘျုးဘၣ်က့ၤကစၢ်သးဘိယွၤဒိၣ်မး လၢကစၢ်အဘျုးအဖှိၣ်လၢဘၣ်ပှၤအဃိန့ၣ်လီၤ. ဒီးကတီၢ်ဒီနၣ်ရံၣ်ခဲအံၤ ကစၢ်သးဘိယွၤဧၢ, လၢတၢ်သးတဖျၢၣ်ဃီ ပဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ ပနၢ်ဟူဘၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢပတၢ်အိၣ်ဖှိၣ်သရၣ်မုၣ်ဒီးကစၢ်ဒၣ်ဝဲတၢ်ဟ့ၣ်ခီဟ့ၣ်နီၤပှၤ, ကဲထီၣ်သူၣ်တၢ်အီၣ်သးတၢ်အီၣ်လၢပဂီၢ်ဝံၤအလီၢ်ခံ, ဒီးကတီၢ်နၣ်ရံၣ်ခဲအံၤ မ့ၢ်ဝဲဒၣ်တၢ်ထုကဖၣ် တၢ်ဃ့ကညးတၢ်ဆူကစၢ်သးဘိယွၤအအိၣ်အဆၢကတီၢ်န့ၣ်လီၤ. အဃိဒီးကစၢ်သးဘိယွၤဧၢ, ယနီၢ်ကစၢ်ဒၣ်ယဲ ယကဘၣ်ဃ့သကွံာ်ကညးတၢ်ဆူကစၢ်သးဘိယွၤအအိၣ် လၢနပှၤဂီၢ်မုၢ်သ့ၣ်တဖၣ်အခၢၣ်စး လၢတၢ်အိၣ်ဖှိၣ်အခၢၣ်စး လၢပိာ်မုၣ်ကရၢဝဲၤကျိၤအခၢၣ်စးန့ၣ်လီၤ. အဆိန့ၣ်ပၢ်ဧၢ, ပျၢ်သးကညီၤယတၢ်သရူးတၢ်ကမၣ်, ယတၢ်အိၣ်မူယစၢ်ဘါစၢ်, တၢ်တလၢတပှဲၤလၢကစၢ်အခီၣ်ထံးမဲာ်ညါသ့ၣ်တဖၣ် လၢအတီဘၣ်ကစၢ်တၢ်ဆိၣ်ဂ့ၤအကျဲဒီး ပဝဲကိးဂၤဒဲးလၢပစုဒီးပခိၣ်လၢကတီၢ်နၣ်ရံၣ်ခဲလၢကစၢ်အခီၣ်ထံးမဲာ်ညါ, ကစၢ်ဧၢ, နက တြူာ်ကညိကွံာ်ပျၢ်န့ၢ်ပတၢ်ဂံၢ်စၢ်ဘါစၢ်, နကသူၣ်အိၣ်သးအိၣ်ဒံးပှၤ, ဒီးနကဒိကနၣ်ဘၣ်ဒံးတၢ်ထုကဖၣ်သကွံာ်ညါလၢပကဃ့ထီၣ်ကိးထီၣ်လၢကတီၢ်ဒီနၣ်ရံၣ်ခဲအံၤတက့ၢ်. ကစၢ်သးဘိယွၤဧၢ, တနံၤညါအံၤမ့ၢ်ဝဲဒၣ် ပပိာ်မုၣ် ကီၢ်ဆီထံးပိာ်မုၣ်ဝဲၤကျိၤအမုၢ်နံၤ အဃိဒီးပသးအိၣ်ထုကဖၣ်ဆၢဂ့ၤဘၣ် လၢပပိာ်မုၣ်ဝဲၤကျိၤတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ပကီၢ်ပိာ်မုၣ်ကရၢ အိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပပိာ်မုၣ်ကရၢခိၣ်, ပပိာ်မုၣ်ကရၢနဲၣ်ရွဲၣ်, ဒီးပှၤလၢအမၤတၢ်လၢ ပိာ်မုၣ်ကရၢတၢ်ဖံးတၢ်မၤ လၢာ်ဆီလၢာ်ကတီၢ်န့ၣ် အိၣ်ဝဲဒၣ်ခဲလၢာ်ခွံဂၤ. အဃိဒီးကစၢ်သးဘိယွၤဧၢ, အဝဲသ့ၣ်တဖၣ်ကိးဂၤဒဲး ဃုာ်ဒီးပှၤလၢဟ့ၣ်ကူၣ်ဟ့ၣ်ဖးတၢ်စ့ၢ်ကီးအိၣ်ဝဲဒၣ်နွံဂၤန့ၣ်လီၤ. ကစၢ်ဧၢ, ပစိာ်ဆၢထီၣ်ပခိၣ်ပနၢ်သ့ၣ်တဖၣ်လၢကစၢ်အခီၣ်ထံးမဲာ်ညါ လၢပပိာ်မုၣ်ကရၢအမုၢ်နံၤအံၤ, ကစၢ်ကဆိၣ်ဂ့ၤက့ၤပှၤလၢအမၤတၢ်ကိးဒံနီၢ်ဂၤဒဲးလၢပိာ်မုၣ်ကရၢအတၢ်ဒိၣ်ထီၣ်လၢတၢ်ဖံးတၢ်မၤ ပခိၣ်ပနၢ်ကိးဂၤဒဲး, ကစၢ်ကဆိၣ်ဂ့ၤအဝဲသ့ၣ်တဖၣ် လၢကစၢ်အတၢ်ဖံးတၢ်မၤအပူၤန့ၣ်တက့ၢ်. ကစၢ်ကဟ့ၣ်ဘၣ်ဒံးအဝဲသ့ၣ်တဖၣ် လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိလၢနီၢ်သးတက့ၢ်. လၢတၢ်မၤကစၢ်အတၢ်ဖံးတၢ်မၤအပူၤ အဝဲသ့ၣ်တဖၣ်ကအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်အလွဲၢ်သ့ၣ်တဖၣ်အကလုာ်ကလုာ်လၢကဘၣ်လဲၤခီဖျိကွၢ်ဆၢၣ်မဲာ်ဝဲလီၤ. ဘၣ်ဆၣ်သနာ်က့ ကစၢ်ကဟ့ၣ်ဂံၢ်ဟ့ၣ်ဘါအဝဲသ့ၣ်တဖၣ်, ကစၢ်ကဒုးကူၣ်ဘၣ်ဖးသ့အဝဲသ့ၣ်တဖၣ်, ကစၢ်ကဟ့ၣ်အဝဲသ့ၣ်တဖၣ်လၢတၢ်ကူၣ်သ့သးဆး လၢတၢ်မၤကစၢ်အတၢ်ဖံးတၢ်မၤအပူၤ, လၢတၢ်ဘၣ်ဆၢထၢၣ်လၢပိာ်မုၣ်ကရၢဒီကီၢ်ဒီတကီၢ် ပိာ်မုၣ်ကရၢအတၢ်ဒိၣ်ထီၣ်အဂီၢ်န့ၣ် အဝဲသ့ၣ်တဖၣ်ကဘၣ်ရဲၣ်ကျဲၤတၢ် ကဘၣ်ဆၢထၢၣ်ဝဲဒၣ် ကဘၣ်ဟ့ၣ်ကူၣ်ဟ့ၣ်ဖး ဒီးကဘၣ်မၤဝဲဒၣ်အတၢ်ဖံးတၢ်မၤသ့ၣ်တဖၣ်ခဲလၢာ်န့ၣ် ကဟံးန့ၢ်တၢ်နဲၣ်ကျဲလၢကစၢ်သးဘိယွၤအအိၣ် ဒီးကဒိးန့ၢ်ဘၣ် တၢ်ကူၣ်သ့ကူၣ်ဘၣ်ခီဖျိလၢကစၢ်သးဘိယွၤအအိၣ် ဒီးပိာ်မုၣ်ကရၢတၢ်ဖံးတၢ်မၤလၢဖံးမၤဝဲသ့ၣ်တဖၣ်အံၤန့ၣ် ခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲလၢကစၢ်ယွၤအတၢ်ဘၣ်အသး ဒီးကအိၣ်ဒီးအတၢ်မူထီၣ်ဂဲၤထီၣ် ကအိၣ်ဒီးအတၢ်ဒိၣ်ထီၣ်ထီထီၣ် ဒီးကစၢ်ကဆိၣ်ဂ့ၤက့ၤ ပခိၣ်ပနၢ်ကိးဂၤဒဲးဃုာ်ဒီး ပှၤလၢအဘၣ်ထွဲဒီးအီၤ ဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအီၤကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးခုဘၣ်သကိးလၢယွၤအတၢ်ဖံးတၢ်မၤအပူၤ တုၤလၢတၢ်လၢတၢ်ပှဲၤကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤက့ၤအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးပအိၣ်ဒီး ပပိာ်မုၣ်ကရၢတၢ်ဖံးတၢ်မၤသ့ၣ်တဖၣ် လၢဘၣ်တၢ်ဖံးမၤအီၤ ဘၣ်ဃးလၢတၢ်ဟ့ၣ်တၢ်မၤလိမၤဒိးသ့ၣ်တဖၣ် တဘျီဘၣ်တဘျီ တၢ်စုသ့တၢ်မၤလိ တၢ်ဆါတၢ်ပှ့ၤ ဃုာ်ဒီးတၢ်မၤအါထီၣ်ကျိၣ်စ့ တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, မၤစၢၤဘၣ်ဒ်သိးကလဲၤအသးအဂ့ၤဘၣ်ဘၣ် ကဒိၣ်ထီၣ်အါထီၣ်ဝဲ ကဂုာ်ထီၣ်ပသီထီၣ်ဝဲဒၣ်. ဒ်န့ၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤ အိၣ်ဒီးတၢ်မၤလိမၤဒိးသ့ၣ်တဖၣ် လၢပိာ်မုၣ်ကရၢခိၣ်နၢ်တၢ်မၤလိမ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိယွၤဧၢ, အိၣ်စ့ၢ်ကီးဒီး ပိာ်မုၣ်ကရၢ အတၢ်ဖံးတၢ်မၤလၢ အကလုာ်ကလုာ်သ့ၣ်တဖၣ်လီၤ. ကစၢ်ထံၣ်သ့ၣ်ညါလီၤ ဒီးအိၣ်ဒီးတၢ်ဒိးစဲးသ့ၣ်တဖၣ် လၢဒ်သိးဒီးပပိာ်မုၣ်ခိၣ်နၢ် ပပိာ်မုၣ်ပိာ်မၢၤသ့ၣ်တဖၣ် ကဒိၣ်ထီၣ်ယိာ်ထီၣ်လၢသူၣ်လၢသးအဂီၢ်န့ၣ် တနံၤတဘျီအိၣ်ဒီးကမံးတံာ်တၢ်ဒိးစဲးစ့ၢ်ကီးန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤက့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်တမံၤဘၣ်တမံၤန့ၣ် ကမ့ၢ်တၢ်လၢအဘၣ်ကစၢ်သးဘိယွၤအသးဒီး ကမ့ၢ်တၢ်လၢဒုးမူထီၣ်ဂဲၤထီၣ်က့ၤ တၢ်ဖံးတၢ်မၤသ့ၣ်တဖၣ်အံၤ ဃုာ်ဒီးပပိာ်မုၣ်ဝဲၤကျိၤ တနံၤတဘျီမုၢ်နံၤ ပိာ်မုၣ်ဝဲၤကျိၤမုၢ်နံၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, မၤစၢၤဘၣ်ဒ်သိးဒီး ကကဲထီၣ်တၢ်ဘျုးတၢ်ဆိၣ်ဂ့ၤဆိၣ်ဝါလၢပပိာ်မုၣ်ကရၢတၢ်ဖံးတၢ်မၤတၢ်ဒိၣ်ထီၣ်အဂီၢ်ကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပကမံးတံာ်ဆၣ်သၢဖု လၢမၤသကိးတၢ် လၢပိာ်မုၣ်ကရၢ အိၣ်ဒီးကမံးတံာ်ဆၣ်သၢဖု လၢအမ့ၢ်ဝဲဒၣ် တၢ်ဂုၤထီၣ်ပသီထီၣ်, တၢ်မၤလိကမံးတံာ်မ့ၢ်ဂ့ၤ, ကျိၣ်စ့ကမံးတံာ်မ့ၢ်ဂ့ၤ, တၢ်သူၣ်ထီၣ်ဘှီထီၣ်ကမံးတံာ်မ့ၢ်ဂ့ၤ, အိၣ်ဒီးကမံးတံာ်သ့ၣ်တဖၣ် တၢ်ဖံးတၢ်မၤသ့ၣ်တဖၣ်ခဲလၢာ်စ့ၢ်ကီး ကစၢ်သးဘိယွၤဧၢ, ဆိၣ်ဂ့ၤဘၣ် ဒ်သိးကလဲၤထီၣ်လဲၤထီဝဲ ကဒိၣ်ထီၣ်ထီၣ်ဝဲ ကလဲၤအသးဘၣ်ပျီဘၣ်ဒါ ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ ဆိၣ်ဂ့ၤမၤစၢၤဘၣ် ဒီးပှၤလၢအဟ့ၣ်လီၤအသးအမၤသကိးတၢ်ကိးဂၤဒဲး ကအိၣ်ဒီးတၢ်နၢ်ပၢၢ်လိာ်သး ဃုာ်ဒီးပကရူၢ်ခွံဘ့ၣ်စလၢာ် ပပိာ်မုၣ်ကရၢခိၣ်နၢ်ကိးဂၤဒဲးလၢပကီၢ်ဆီထံအပူၤကိးဒံနီၢ်ဂၤဒဲး လၢ ဒ်တၢ်တိာ်ထူ တနံၤညါအံၤ တၢ်တိာ်ထူသိၣ်လိပှၤ ပိာ်မုၣ်ပိာ်မၢၤဂဲၤလိာ်အါ မၤပှဲၤယွၤဟ့ၣ်ပှၤမူဒါအသိးန့ၣ် မူဒါလၢအလီၤဘၣ် အဝဲသ့ၣ်တဖၣ်ကိးဂၤဒဲးန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သိးကမၤသကိးလၢတၢ်သူၣ်ခုသးခုလၢတၢ်အဲၣ်တၢ်ကွံ လၢတၢ်အဲၣ်ဘၣ်ကစၢ်တၢ်ဖံးတၢ်မၤအဃိ ဒီးကသးခုဘၣ်ဒံး လၢယွၤအတၢ်ဖံးတၢ်မၤအပူၤ ဒီးကဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤကိးဒံနီၢ်ဂၤဒဲးကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်ပနၢ်လၢမၤတ့ၢ်တၢ် ပပိာ်မုၣ်ကရၢခိၣ်နၢ်လၢမၤတ့ၢ်တၢ် အခဲအံၤအိၣ်လၢမုၢ်တူၢ်ပှၤထီၣ်အဆၢကတီၢ် တနီၤနီၤအိၣ်လၢတၢ်ဂံၢ်စၢ်ဘါစၢ်အပူၤလံ ကစၢ်ကဆိၣ်ဂ့ၤက့ၤ အဝဲသ့ၣ်တဖၣ်ကိးဂၤဒဲး ကစၢ်ကဟ့ၣ်ဂံၢ်ဟ့ၣ်ဘါကတိၤကသွံတၢ်ဒီးအဝဲသ့ၣ်တဖၣ် ဒီးကစၢ်ကဆိၣ်ဂ့ၤက့ၤ အဝဲသ့ၣ်တဖၣ် ကကဲထီၣ်ဒ်ထိၣ်မိၢ်ဃုဆီမိၢ်ပှၢ် တၢ်လၤတၢ်ကပီၤလၢပပိာ်မုၣ်ကရၢဖိသ့ၣ်တဖၣ်အဂီၢ် ကစၢ်သးဘိယွၤဆိၣ်ဂ့ၤက့ၤ မၤမံမၤမုာ်က့ၤဒ်အသူၣ်အသးလၢမုၢ်တူၢ်ပှၤထီၣ်အဆၢကတီၢ် ဒီးကထံၣ်ဘၣ်ဝဲဒၣ် ဖိသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီအဃိ ဒီးကသးခုဘၣ်ဒံးဝဲကိးဒံနီၢ်ဂၤဒဲး ကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ကဆိၣ်ဂ့ၤက့ၤ ပဖိမုၣ်ဖိမၢၤ ပိာ်မုၣ်ပိာ်မၢၤလၢဟးဖံးဟးမၤတၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢခုဒိၣ်ဝ့ၢ်ဒိၣ်မ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, ကစၢ်သးဘိယွၤဧၢ, နကဆိၣ်ဂ့ၤက့ၤ အဝဲသ့ၣ်တဖၣ်ကိးဒံနီၢ်ဂၤဒဲးတက့ၢ်. ဖဲအိၣ်တၢ်အလီၢ်ကမ့ၢ်ပှၤသ့ၣ်တဖၣ် လၢသ့ၣ်ညါအလုၢ်အပှ့ၤ ပာ်လုၢ်ပာ်ပှ့ၤလီၤအသး ဒီးအိၣ်မူ လၢတၢ်သ့ၣ်ညါကစၢ်ယွၤ လၢတၢ်ပာ်ဒိၣ်ကစၢ်ယွၤ, ဒီးကစၢ်သးဘိယွၤကဆိၣ်ဂ့ၤ အဝဲသ့ၣ်တဖၣ် ကစၢ်ကမၤဘံၣ်မၤဘၢဒံးအဝဲသ့ၣ်တဖၣ်အတၢ်အိၣ်မူ, ဒီးကစၢ်ဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်တဖၣ် ဒုးပူၤဖျဲးအဝဲသ့ၣ်တဖၣ်ဒီး ပှၤတၢ်ဆီၣ်ဘံၣ်ဆီၣ်ဘၢအဝဲသ့ၣ်တဖၣ် တၢ်မၤကီမၤခဲအဝဲသ့ၣ်တဖၣ် ပှၤတၢ်မၤတရီတပါအဝဲသ့ၣ်တဖၣ် ကလုာ်ကလုာ်မျိုးမျိုး, ဒီးလၢတၢ်ဟးဖံးဟးမၤ တၢ်အိၣ်ယံာ်ဒီးဟံၣ်ဖိဃီဖိသ့ၣ်တဖၣ်အပူၤ ပကနၢ်ဟူဒိၣ်သကိး ပကစိာ်လၢအမုာ်ထီဘိ ကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးဆိၣ်ဂ့ၤက့ၤ ဖိမုၣ်ဖိမၢၤ ပိာ်မုၣ်ပိာ်မၢၤသူၣ်ဘီၣ်သးစၢ်သ့ၣ်တဖၣ်လၢ ဟးဖံးဟးမၤတၢ်လၢတၢ်လီၢ်အယံၤ တၢ်လီၢ်အဂၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဆိၣ်ဂ့ၤက့ၤ ပကီၢ်ဆီထံ ပပိာ်မုၣ်ဝဲၤကျိၤ ပမိၢ်သ့ၣ်တဖၣ် ပိာ်မုၣ်သ့ၣ်တဖၣ်ကိးဂၤဒဲး ကစၢ်သးဘိယွၤကဆိၣ်ဂ့ၤက့ၤ ပကမ့ၢ်ပိာ်မုၣ်သ့ၣ်တဖၣ် လၢပာ်လုၢ်ပာ်ပှ့ၤလီၤပသး ဒ်ကစၢ်သးဘိယွၤ အဲၣ်ပှၤဆိၣ်ဂ့ၤပှၤ ပိာ်မုၣ်မ့ၢ်တၢ်အကါဒိၣ်အသိးန့ၣ် ပကသ့ၣ်ညါပတၢ်မ့ၢ်တၢ် ဒီးကစၢ်သးဘိကဆိၣ်ဂ့ၤက့ၤ ပဝဲကရၢဖိ ဒီးခိၣ်နၢ်ကိးဂၤဒဲးလၢအမ့ၢ်ပိာ်မုၣ်ကိးဒံနီၢ်ဂၤဒဲးန့ၣ် ကစၢ်သးဘိယွၤဧၢ, လၢပလီၢ်ပကျဲ ပကအိၣ်မူအဂ့ၤကတၢၢ် အိၣ်မူလၢ ပကမၤဂ့ၤမၤစၢၤတၢ် ပအိၣ်မူလၢမၤတၢ်သးခုကစီၣ်တၢ်ဖံးတၢ်မၤ ဒီးအိၣ်မူလၢကစၢ်ယွၤအလၤကပီၤကအိၣ်ဖျါထီၣ်ဒၣ်ဝဲအဂီၢ်ကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤက့ၤ ပဝဲပိာ်မုၣ်ကိးဒံနီၢ်ဂၤဒဲးလၢပိာ်မုၣ်ဝဲၤကျိၤအမုၢ်နံၤဒ်သိးအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်ကိးဒံနီၢ်ဂၤဒဲးအဃိဒီး အတၢ်တိာ်တၢ်မုၢ်လၢ်လၢ အိၣ်ဒီး တိာ်ပာ်မုၢ်လၢ်ဝဲသ့ၣ်တဖၣ်လၢကမၤဝဲသ့ၣ်တဖၣ် ရဲၣ်ကျဲၤသ့ၣ်တဖၣ်စ့ၢ်ကီး ကစၢ်ဧၢ ကမ့ၢ်တၢ်ဘၣ်နသးဒီးနကဒုးကဲထီၣ်လိၣ်ထီၣ်န့ၢ်ဝဲ တၢ်ဆၢကတီၢ်မ့ၢ်ဘၣ်ဒီးတၢ်ခဲလၢာ်ခဲလၢာ်အသးဘၣ်ဘျီးဘၣ်ဒါဘၣ်လီၢ်ဘၣ်စးက့ၤဝဲ ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤက့ၤစ့ၢ်ကီး ပပိာ်မုၣ်ကရၢ ပပိာ်မုၣ်ဝဲၤကျိၤတၢ်ဖံးတၢ်မၤလၢပတၢ်အိၣ်ဖှိၣ် ပဆီဒံၣ်သီတၢ်အိၣ်ဖှိၣ်ပူၤစ့ၢ်ကီး ကစၢ်ကဆိၣ်ဂ့ၤက့ၤ ပခိၣ်ပနၢ် ပသရၣ်မုၣ် ပပိာ်မုၣ်ကရၢခိၣ် ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အလၢအပှဲၤ ဟ့ၣ်အီၤတၢ်ကူၣ်သ့ကူၣ်ဘၣ် ခီဖျိကစၢ်သးဘိယွၤလၢတၢ်မၤတၢ် ပိာ်မုၣ်ကရၢတၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, ဒီးကစၢ်ကဆိၣ်ဂ့ၤအီၤ, ကစၢ်ကသူဒံးအီၤ, ဒီးကစၢ်ကဆိးကါဒံးအီၤ လၢကစၢ်တၢ်ဖံးတၢ်မၤ ကသးခုဘၣ်ဒံးလၢယွၤတၢ်ဖံးတၢ်မၤအပူၤ, ဃုာ်ဒီးဟံၣ်ဖိဃီဖိလၢအဘၣ်ထွဲဒီးအီၤ, ဒီးလၢတၢ်ဖံးအီၣ်မၤအီၣ်အကျိၤအကွာ်အကျဲခဲလၢာ် ကဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ ပလိၣ်ဘၣ်ကစၢ်အတၢ်မၤစၢၤ, ဒ်န့ၣ်အသိးကစၢ်ကဆိၣ်ဂ့ၤက့ၤ ပမိၢ်ပိာ်မုၣ်ကရၢ ကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး ဃုာ်ဒီးပပှၤပၢၤစ့ ပမိၢ်ပှၤပၢၤစ့မ့ၢ်ဂ့ၤ, ဒီးပခိၣ်ပနၢ်သ့ၣ်တဖၣ် လၢဘၣ်မူဘၣ်ဒါကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤအဝဲသ့ၣ်တဖၣ်လၢဟံၣ်ဃီဒၣ်ဝဲ လၢတၢ်အိၣ်တၢ်ဆိးဒၣ်ဝဲ ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ, ဒီးအဝဲသ့ၣ်တဖၣ်စ့ၢ်ကီးလၢတၢ်အိၣ်မူပူၤတၢ်တိာ်တၢ်မုၢ်လၢ်လၢအိၣ်ဒီးအခဲလၢာ် ကစၢ်ကမၤလၢပှဲၤန့ၢ်အဝဲသ့ၣ်တဖၣ် ဒီးကထံၣ်ဘၣ်ဝဲဒၣ်လၢဖိလံၤဟံၣ်ဖိဃီဖိသ့ၣ်တဖၣ်စ့ၢ်ကီး လဲၤတၢ်လၢတၢ်ဘၣ်ကစၢ်ယွၤအသး ဒီးကသးခုဘၣ်ဒံးဝဲဒၣ် ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤ ဒီးပပိာ်မုၣ် ပတၢ်အိၣ်ဖှိၣ်ပိာ်မုၣ်ကရၢတၢ်ဖံးတၢ်မၤစ့ၢ်ကီး ကမူထီၣ်ဂဲၤထီၣ်ဒုးအိၣ်ထီထီၣ်ဒံးဝဲ ကလဲၤဘၣ်ဒံးအသး ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤအတၢ်မၤစၢၤ ဃုာ်ဒီးပှၤမၤသကိးတၢ်ဒီးကရၢဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ကစၢ်ယွၤအကလုၢ်ကထါဘၣ်တၢ်ဟ့ၣ်ခီဟ့ၣ်နီၤဘၣ်လၢပတၢ်အိၣ်ဖှိၣ် သရၣ်မုၣ်နီၢ်ကစၢ်ဒၣ်ဝဲ ကစၢ်ကဆိၣ်ဂ့ၤက့ၤပသရၣ်မုၣ် အဝဲခဲအံၤ အိၣ်ဒီးယီၢ်ဒံးအတၢ်သၣ်လၢကစၢ်ဟ့ၣ်န့ၢ်သါအီၤ, ကစၢ်ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤ တနံၤဘၣ်တနံၤလၢတၢ်အီၣ်တၢ်အီ တၢ်လဲၤတၢ်က့ၤ တၢ်အိၣ်တၢ်ဆိးခဲလၢာ်ခဲဆ့ ကစၢ်ကဟုကယာ်အီၤ ဒုးပူၤဖျဲးအီၤဒီးတၢ်တတၢတနါ တၢ်ဘၣ်ဒိဘၣ်ထံးသ့ၣ်တဖၣ် တၢ်ဆူးအဆါသီသ့ၣ်တဖၣ် ဒီးဆိၣ်ဂ့ၤက့ၤ ဖိဖိလၢအိၣ်လၢဒၢလီၢ်တၢ်သၣ်အပူၤ တၢ်ဆၢကတီၢ်မ့ၢ်ဘၣ်လၢကဘၣ်အိၣ်ဖျဲၣ်ဆံးစၢ်ထီၣ်ဝဲဒၣ်ဒီးကစၢ်သးဘိယွၤဧၢ, တၢ်ဆၢကတီၢ်မ့ၢ်ဘၣ်ဒီး ကအိၣ်ဖျဲၣ်ထီၣ်ဘၣ်ဝဲ ကဆံးစၢ်ထီၣ်ဘၣ်ဝဲဂ့ၤဂ့ၤဘၣ်ဘၣ် ကထံၣ်ဘၣ်ဖိအမဲာ်ပှဲၤ ဒီးက့ၤဂီၤလၢအပှဲၤ မိၢ်အဖိကအိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး ဒီးကသးခုဘၣ်ဒံးဝဲဒၣ် ဒီးကစၢ်ကဆိၣ်ဂ့ၤအီၤလၢကစၢ်အတၢ်ဖံးတၢ်မၤအပူၤ ဒီးတၢ်တိာ်တၢ်မုၢ်လၢ်အိၣ်ဒီးအီၤခဲလၢာ် ကစၢ်ကမၤလၢပှဲၤန့ၢ်အီၤ ဒီးကစၢ်ကဒုးပူၤဖျဲးစ့ၢ်ကီးအီၤဒီး အတၢ်ဘၣ်ယိၣ်ဘၣ်ဘီလၢအမ့ၢ်ဝဲဒၣ်မဲအတၢ်ဆါသ့ၣ်တဖၣ်အံၤ ကစၢ်ကမၤဘူၣ်မၤဘျါန့ၢ်အီၤဂ့ၤဂ့ၤဘၣ်ဘၣ် ဒီးကစၢ်ကဆိၣ်ဂ့ၤအီၤလၢ ကစၢ်အတၢ်သးခုကစီၣ်ဖံးတၢ်မၤအပူၤ ဒီးလၢတၢ်အံးထွဲကွၢ်ထွဲဒံဖိမုၣ်ဖိအပူၤစ့ၢ်ကီး ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်ကဆိၣ်ဂ့ၤဘၣ်စ့ၢ်ကီး ပတၢ်အိၣ်ဖှိၣ်သရၣ်မုၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဃ့တၢ်လၢပတၢ်အိၣ်ဖှိၣ်တဖှိၣ်ညါအံၤအဂီၢ်န့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနအဲၣ်ဘၣ်ဒံးပဆီတံၢ်သီခရံာ်တၢ်အိၣ်ဖှိၣ်တဖုညါအံၤ နဆိၣ်ဂ့ၤပှၤ ဒီးပသ့ၣ်ညါလၢတၢ်အိၣ်ဖှိၣ်အံၤ တၢ်အိၣ်သး မ့ၢ်မၤအသးဒ်လဲၣ်ဒ်လဲၣ် သနာ်က့န့ၣ် ပသ့ၣ်ညါလၢ တၢ်အိၣ်ဖှိၣ်တၢ်ဖံးတၢ်မၤ တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပၢ်ဧၢ, တလီၤပတုာ်ဝဲဒၣ်နီတဘျီဘၣ်. မ့ၢ်တခီတၢ်ရဲၣ်တၢ်ကျဲၤသ့ၣ်တဖၣ်လဲၤဒၣ်အသးဘၣ်ဂ့ၢ်ဘၣ်ဝီ ကိးဆၢကတီၢ်ဒဲးလီၤ. အဃိဒီးကစံးဘျုးက့ၤကစၢ်သးဘိယွၤ, ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤဒံး ပဆီတံၢ်သီခရံာ်တၢ်အိၣ်ဖှိၣ်တဖှိၣ်အံၤ ကစၢ်ခရံာ်ကမ့ၢ်ဒၣ်ဝဲတၢ်အိၣ်ဖှိၣ်အခိၣ်, ဒီးတၢ်အိၣ်ဖှိၣ်တၢ်လဲၤခါဆူညါ ကစၢ်ကစိာ်ဆှၢဒံး ပခရံာ်တၢ်အိၣ်ဖှိၣ်တဖုညါအံၤ, ဒီးဒ်ကစၢ်ဆှၢတ့ၢ်လံပှၤ, ကစၢ်ဆိၣ်ဂ့ၤတ့ၢ်လံပှၤ လၢနီၢ်ခိလၢနီၢ်သးမူထီၣ်ဂဲၤထီၣ်ဝဲအသိး ကစၢ်ကစိာ်ဆှၢဒံး လၢတၢ်အိၣ်ဖှိၣ်တၢ်လဲၤခါဆူညါ ကစၢ်ကဆှၢဘၣ်ဒံး ဒီးကလဲၤဘၣ်သံသးဂ့ၤဘၣ်တၢ်အိၣ်ဖှိၣ်တၢ်တိာ်တၢ်မုၢ်လၢ်သ့ၣ်တဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, ကမ့ၢ်တၢ်လၢအဘၣ်ကစၢ်အသးဒီးကစၢ်ကမၤလၢပှဲၤန့ၣ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤ. ဒ်န့ၣ်အသိးဆိၣ်ဂ့ၤက့ၤလီၤဆီဒၣ်တၢ် ပတၢ်အိၣ်ဖှိၣ်သရၣ်ဒိၣ်အနီၢ်ကစၢ်ဒၣ်ဝဲ မ့ၢ်ပှၤကွၢ်သိလၢအဂ့ၤတဂၤလၢတၢ်အိၣ်ဖှိၣ်တဖုညါအံၤအပူၤ ဟ့ၣ်လီၤတ့ၢ်လံအသးအဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤကိးကပၤဒဲးန့ၣ်လီၤ. လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တၢ်သိၣ်လိနဲၣ်ယုၤကစၢ်အကလုၢ်ကထါမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤဂ့ၤမၤစၢၤ ဒီးလၢတၢ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါသ့ၣ်တဖၣ် ဒီးတၢ်သူၣ်ဝံၣ်သးဆၢခဲလၢာ် ပထံၣ်ဘၣ်လၢပတၢ်အိၣ်ဖှိၣ်သရၣ်န့ၣ် အဝဲမၤဝဲလၢကိးကပၤဒဲးန့ၣ်လီၤ. အဃိဒီးကစၢ်ကဆိၣ်ဂ့ၤအီၤ ဒ်အမ့ၢ်နဖိခွါတဂၤလၢပာ်စီဆှံတ့ၢ်လံအသးအသိး ကစၢ်ကဆိၣ်ဂ့ၤအီၤဒိၣ်ဒိၣ်ကလဲာ်လၢကစၢ်အတၢ်ဖံးတၢ်မၤအပူၤ, ဒီးကစၢ်ကဟ့ၣ်ဒံးအီၤတၢ်ထံၣ်အသီ ဒီးတၢ်ရဲၣ်တၢ်ကျဲၤတၢ်တိာ်တၢ်မုၢ်လၢ်လၢတိာ်ပာ်မုၢ်လၢ်ဝဲလၢတၢ်အိၣ်ဖှိၣ်တၢ်ဒိၣ်အထီထီၣ်အဂီၢ်သ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲကစၢ်အတၢ်နဲၣ်ကျဲ ဒီးကကဲထီၣ်လိၣ်ထီၣ်န့ၢ်အီၤ, ဒီးကစၢ်ကဆိၣ်ဂ့ၤအီၤလၢကစၢ်အတၢ်သးခုကစီၣ်ဖံးတၢ်မၤအပူၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအီၤ, ပသရၣ်မုၣ်မ့ၢ်ဂ့ၤ, ပဖိမုၣ်ဖိမ့ၢ်ဂ့ၤ, ဃုာ်ဒီးပ မိၢ်ပၢ်ခံခီယာ်ဘး လၢလီၢ်ယံၤလီၢ်ဘူးခဲလၢာ် ကနၢ်ဟူလိာ်ကစီၣ်လၢအမူအဝဲသ့ၣ်တဖၣ် မ့ၢ်ဝဲမၤကစၢ်အတၢ်သးခုကစီၣ်ဖံးတၢ်မၤသ့ၣ်တဖၣ်အဃိဒီး ကစၢ်သးဘိယွၤကဆိၣ်ဂ့ၤအဝဲသ့ၣ်တဖၣ်လၢကစၢ်အတၢ်ဖံးတၢ်မၤပူၤကိးဒံနီၢ်ဂၤဒဲး ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးကစၢ်သးဘိယွၤ ဒ်န့ၣ်အသိးပတၢ်အိၣ်ဖှိၣ်ပူၤအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပတၢ်အိၣ်ဖှိၣ် ပှၤပၢၤစ့ တၢ်အိၣ်ဖှိၣ်သဲးထီၣ် တၢ်အိၣ်ဖှိၣ်သူၣ်က့သးပှၢ် ဒီးတၢ်အိၣ်ဖှိၣ်ကမံးတံာ် လၢမၤသကိးတၢ်လၢတၢ်အိၣ်ဖှိၣ်တၢ်ဒိၣ်အထီထီၣ်အဂီၢ် လၢတၢ်အဲၣ်တၢ်ကွံမၤသကိးတၢ်အသိး ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး လၢအလီၢ်အကျဲလၢအဟံၣ်အဃီလၢအတၢ်အိၣ်တၢ်ဆိးဒၣ်ဝဲ ကဘၣ်ဆိၣ်ဂ့ၤလၢကစၢ်သးဘိယွၤ ဒီးတၢ်ဖံးအီၣ်မၤအီၣ်ကလိၤကွၢ်အကျဲလၢဖံးအီၣ်မၤအီၣ်ဝဲသ့ၣ်တဖၣ်ခဲလၢာ်စ့ၢ်ကီး ကဘၣ်ဆိၣ်ဂ့ၤလၢကစၢ်သးဘိယွၤ ဟံၣ်ဖိဃီဖိလၢဘၣ်ထွဲဒီးကအိၣ်ဆူၣ်အိၣ်ချ့နီၢ်ခိလၢနီၢ်သးကိးဒံနီၢ်ဂၤဒဲး ဒီးကစၢ်ကဆိၣ်ဂ့ၤက့ၤ အဝဲသ့ၣ်တဖၣ်လၢတၢ်အိၣ်ဖှိၣ်ရိဖှိၣ်တဘျီဘၣ်တဘျီ တၢ်အိၣ်ဖှိၣ်တၢ်ဒိၣ်အထီ တၢ်တပီၢ်တပီသကိးန့ၣ် ကအိၣ်ဒီးတၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံ တၢ်လဲၤလၢညါလိာ်သးလၢတၢ်ဂ့ၢ်အဂီၢ် ဒီးတၢ်တိာ်တၢ်မုၢ်လၢ်လၢတၢ်အိၣ်ဖှိၣ်တၢ်ဒိၣ်အထီထီၣ်လၢတၢ်ဂ့ၢ်အဂီၢ်န့ၣ် ကစၢ်ဧၢ မၤစၢၤဘၣ်ဒ်သိးဒီး ကကဲထီၣ်လိၣ်ထီၣ်ဝဲဒၣ် တမံၤဘၣ်တမံၤကသ့အဂီၢ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤ ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်ကဆိၣ်ဂ့ၤက့ၤ ပကစၢ်အဖိမုၣ်ဖိခွါ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးတၢ်အိၣ်ဖှိၣ်မၤတံၤမၤသကိးသ့ၣ်တဖၣ် လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢမၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤလၢတၢ်ဒိၣ်အထီထီၣ် လၢတၢ်အါကလုာ်အါမျိုး တနီၤမၤကစၢ်အတၢ်သးခုကစီၣ်တၢ်ဖံးတၢ်မၤ လၢနဂံၢ်လၢဘါ တနီၤလၢတၢ်ဟ့ၣ်ကူၣ်ဟ့ၣ်ဖး တနီၤလၢတၢ်ထုကဖၣ် တနီၤလၢတၢ်ဟ့ၣ်မၤဘူၣ်မၤတီၢ် ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢအလီၢ်အကျဲဒၣ်ဝဲလၢမၤသကိးတၢ်လၢတၢ်အိၣ်ဖှိၣ်တၢ်ဒိၣ်အထီထီၣ်အဂီၢ်အဃိဒီး အဝဲသ့ၣ်တဖၣ်ကမ့ၢ်ဝဲသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤ လၢနီၢ်ခိလၢနီၢ်သး လၢတၢ်တိာ်တၢ်မုၢ်လၢ်သ့ၣ်တဖၣ်လၢအိၣ်ဒီးအဝဲသ့ၣ်တဖၣ်ခဲလၢာ် ကစၢ်ကမၤလၢပှဲၤန့ၢ်အဝဲသ့ၣ်တဖၣ် ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤ ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤက့ၤ နတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, မ့ၢ်ဂ့ၤတၢ်အိၣ်ဖှိၣ်ဖိမၤတံၤမၤသကိးသ့ၣ်တဖၣ်, မ့ၢ်ဂ့ၤကစၢ်အဖိခွါသ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, ဒီးမူလၤတၢ်လၢကစၢ်သးဘိယွၤ, အိၣ်ဒီးတၢ်နာ်အဂၢၢ်ကျၢၤကစၢ်သးဘိယွၤအပူၤ, ဒီးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢတဂၤဒီးတဂၤလၢဟံၣ်ပူၤဃီပူၤ, ဒီးလၢတၢ်မၤသကိးတၢ်အပူၤ, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဒံးနီၢ်ဂၤဒဲး, ဒီးကစၢ်သးဘိယွၤဧၢ, တၢ်လၢအလိၣ်ဒီးအဝဲသ့ၣ်တဖၣ် အကြၢးဒီးအဝဲသ့ၣ်တဖၣ် ကစၢ်ထံၣ်သ့ၣ်ညါ, အဝဲသ့ၣ်တဖၣ်ကအိၣ်ဒီးအတၢ်ကီတၢ်ခဲသ့ၣ်တဖၣ် ကစၢ်ထံၣ်သ့ၣ်ညါ, ကစၢ်ကမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤက့ၤမၤစၢၤက့ၤ ပတၢ်အိၣ်ဖှိၣ်ပူၤအိၣ်ဒီးဝဲၤကျိၤသ့ၣ်တဖၣ်, အိၣ်ဒီးခါတၢ်ဝဲၤကျိၤ, ကစၢ်သးဘိယွၤဧၢ, ပအိၣ်ဒီးပခါတၢ်ဝဲၤကျိၤ, ဒီးခဲကတနွံန့ၣ် ပအိၣ်ဒီးပတီၢ်ဘျီကၠိပျၢ် တၢ်ရဲၣ်တၢ်ကျဲၤ ကစၢ်စိာ်ဆှၢတ့ၢ်လံပှၤလၢပတီၢ်ဘျီကၠိဒီတနံၣ်ညါ လၢတၢ်မၤလိအပူၤ, ဒီတနံၣ်ညါတၢ်ဆၢကတီၢ်မ့ၢ်အိၣ်သးဒ်န့ၣ်သနာ်က့န့ၣ် ပမၤလိဘၣ်တၢ်ဂ့ၤဘၣ်ဘၣ် တုၤလၢနံၣ်ကတၢၢ်လံ ဒီးခဲတနွံန့ၣ် ပကပျၢ်ဘၣ်ပကၠိလီၤ. အဃိဒီးကစၢ်ကလဲၤဆိတၢ်လၢပမဲာ်ညါ ကစၢ်ကတဲာ်ကတီၤဆိ တၢ်ဆိၣ်ဂ့ၤလၢပတီၢ်ဘျီကၠိပျၢ်တဘျီညါအံၤ တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ် တၢ်အိၣ်သးတၢ်ဆၢကတီၢ်ခဲလၢာ်အဖီခိၣ်ကလဲၤအသးဘၣ်ဂ့ၤဘၣ်ဂီၢ်, ဒီးတၢ်ဆၢကတီၢ်မ့ၢ်ဘၣ်ဒီးပကပျၢ်ဘၣ်ပကၠိပှဲၤ ဒီးကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤ ပှဲၤဒီးတၢ်လၤတၢ်ကပီၤကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤက့ၤ, မၤစၢၤက့ၤဖိမုၣ်ခွါကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့နီၢ်ခိလၢနီၢ်သး, ဒီးမိၢ်ပၢ်ကိးဂၤဒဲး ကအိၣ်ဆူၣ်အိၣ်ချ့နီၢ်ခိလၢနီၢ်သးကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤက့ၤပခါတၢ်ဝဲၤကျိၤတၢ်ဖံးတၢ်မၤ ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ် ဃုာ်ဒီးပှၤလၢဟ့ၣ်လီၤအသးကိးဒံနီၢ်ဂၤဒဲး, ဒ်န့ၣ်အသိး ပပိာ်မုၣ်ကဝဲၤကျိၤခိၣ်နၢ် ပိာ်မုၣ်ကရၢတၢ်ဖံးတၢ်မၤမ့ၢ်ဂ့ၤ, ဃုာ်ဒီးဝဲၤကျိၤလၢသးစၢ်တၢ်ဖံးတၢ်မၤ, ပသရၣ်ဟ့ၣ်သါလၢတီခိၣ်ရိၣ်မဲဟ့ၣ်လီၤအသး, ကစၢ်ကဆိၣ်ဂ့ၤဒံး ပသရၣ်ဟ့ၣ်သါဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢအပှဲၤ, ဒီးလၢတၢ်တီခိၣ်ရိၣ်မဲ တၢ်ပၢတၢ်ဆှၢသူၣ်ဘီၣ်သးစၢ်သ့ၣ်တဖၣ်အပူၤ ဟ့ၣ်အီၤတၢ်ကူၣ်သ့ကူၣ်ဘၣ်, ဒီးဆိၣ်ဂ့ၤဆိၣ်ဝါအီၤ လၢကစၢ်အတၢ်သးခုကစီၣ်ဖံးတၢ်မၤပူၤ အိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီး ကစၢ်ကမၤလၢပှဲၤန့ၢ်အီၤ, ဒီးဃုာ်ဒီးပသရၣ်မုၣ် ဒီးဖိမုၣ်ဖိလၢမၤသကိးတၢ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒီးပသးစၢ်ဝဲၤကျိၤတၢ်ဖံးတၢ်မၤစ့ၢ်ကီး ကမူထီၣ်ဂဲၤထီၣ်ဒိၣ်ထီၣ် ဒီးသူၣ်ဘီၣ်သးစၢ်သ့ၣ်တဖၣ် ကလဲၤတၢ်လၢကစၢ်အကျဲမ့ၢ်ကျဲတီ, ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢအိၣ်မူပာ်လုၢ်ပာ်ပှ့ၤလီၤအသး အိၣ်မူလၢတၢ်ဘၣ်ကစၢ်သးဘိယွၤအသး, ဒီးကအဲၣ်တၢ်အိၣ်ဖှိၣ်တၢ်ဖံးတၢ်မၤကမၤ ကသးအိၣ်မၤသကိးဒ်တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ်, ဒီးကမၤသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး သူၣ်ဘီၣ်သးစၢ်တနီၤလဲၤဖံးလဲၤမၤတၢ်လၢထံဂုၤကီၢ်ဂၤ ကစၢ်ကဟုဘံၣ်ကယာ်ဘၢသူၣ်ဒဲဝးသရံးသ့ၣ်တဖၣ်အတၢ်အိၣ်မူ ဒူပူၤဖျဲးဒီးတၢ်အီၣ်တၢ်အီတၢ်မူၤတၢ်ဘှီးတၢ် လီၤဆူလီၤပလ့ၤသ့ၣ်တဖၣ် ဒီးတၢ်လ့တၢ်ပစီသ့ၣ်တဖၣ် ကလုာ်ကလုာ်မ့ၢ်ခူကယာ်ဒီးမ့ၢ်အိၣ်ယံၤဒီးဟံၣ်ဖိဃီဖိသနာ်က့န့ၣ် ကနၢ်ဟူလိာ်ကစီၣ်လၢအမုာ်ထီဘိကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးဒ်ပတၢ်အိၣ်ဖှိၣ်နဲၣ်ရွဲၣ် ပသရၣ်မုၣ်နီၢ်ကစၢ်ဒၣ်ဝဲလီၤ. အဝဲမ့ၢ်နဖိမုၣ်တဂၤလၢ ဟ့ၣ်လီၤအသးအဂ့ၤကတၢၢ်လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီၣ်အဂီၢ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤ, တၢ်ဆူးတၢ်ဆါလၢမၤတံာ်တာ်အီၤ တမံၤအံၤစ့ၢ်ကီး ပဃ့ကညးထီဘိလၢကစၢ်ယွၤကဆိၣ်ဂ့ၤအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ကမၤဘျါဘၣ်တၢ်ဆူးတၢ်ဆါသ့ၣ်တဖၣ်, အဝဲဒ်အမ့ၢ်ဖိမုၣ်လၢနာ်နၤ လၢတၢ်နာ်အဂၢၢ်အကျိၤသ့ၣ်န့ၣ် အတၢ်နာ်ကူၣ်က့ၤခီၣ်က့ၤဘၣ်အီၤ, တၢ်ဆူးတၢ်ဆါသ့ၣ်တဖၣ်အံၤန့ၣ် ကစၢ်သးဘိယွၤကမၤဘျါက့ၤဒီး ကအိၣ်မူဘၣ်ဒံးဒီးကမၤဘၣ်ဒံးကစၢ်အတၢ်သးခုကစီၣ်ဖံးတၢ်မၤလၢတၢ်သူၣ်ခုသးခုအပူၤဒံးကသ့အဂီၢ်န့ၣ် ကစၢ်သးဘိယွၤဆိၣ်ဂ့ၤမၤစၢၤက့ၤစ့ၢ်ကီး ပသရၣ်မုၣ်နဲၣ်ရွဲၣ် လၢဟ့ၣ်လီၤအသးလၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်ဖှိၣ်အိၣ်ဒီးတၢ်မၢလီၤခံတီၤ, အ့ယွၤလ့တၢ်မၢလီၤ ကညီတ့တၢ်မၢလီၤသ့ၣ်တဖၣ် ဒီးသရၣ်သရၣ်မုၣ်လၢဟ့ၣ်လီၤအသးလၢတၢ်မၢလီၤအပူၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်ပာ်စီဆှံသး ဒီးတၢ်ဟ့ၣ်လီၤသးကဲထီၣ်ဒိဂ့ၤတဲာ်ဘၣ်အဂ့ၤကတၢၢ် ဒီးအဝဲသ့ၣ်တဖၣ်လၢတၢ်မၤသကိးတၢ်လၢတၢ်မၢလီၤတၢ်ဖံးတၢ်မၤအပူၤ ကစၢ်သးမုၢ်စီဆှံကမၤတၢ် ကအိၣ်ဒီးအဝဲသ့ၣ်တဖၣ် ဒီးတၢ်မူထီၣ်ဂဲၤထီၣ်န့ၣ် ကမၤဝဲဒၣ်အသး မုၢ်တနံၤတၢ်မၢလီၤခံတီၤအံၤကကဲထီၣ်က့ၤစ့ၢ်ကီး တၢ်အိၣ်ဖှိၣ်ကသ့ကန့ၢ်ဝဲအီၤန့ၣ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤ လိၣ်ဘၣ်ကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ပၢ်သးဘိယွၤဧၢ, နကဆိၣ်ဂ့ၤမၤစၢၤက့ၤ ပတၢ်အိၣ်ဖှိၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ်, သိလ့ၣ်တၢ်ဖံးတၢ်မၤမ့ၢ်ဂ့ၤ, ဒီးကျးတၢ်ဆါတၢ်ပှ့ၤ, ဒီးတၢ်ခုကယာ်လုၢ်သီဖီဒ့, တၢ်ခုကယာ်ဖိဆံး, တၢ်ဖံးတၢ်မၤ, ပှၤလၢအတီခိၣ်ရိၣ်မဲ ပှၤလၢအဟ့ၣ်လီၤအသး, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် လၢအလီၢ်အကျဲကိးဒံနီၢ်ဂၤဒဲး, ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်ကမၤလၢပှဲၤန့ၢ်အီၤ, ဒီးကသးခုဘၣ်ဒံးလၢယွၤအတၢ်ဖံးတၢ်မၤအပူၤကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒီးပအိၣ်ဒီး ကစၢ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ကစၢ်သးဘိယွၤဧၢ, ဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမး, အိၣ်ဒီးတၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်သ့ၣ်တဖၣ်လီၤ. တနီၤနီၤတၢ်ဆူးတၢ်ဆါ မ့ၢ်တၢ်ဆူးတၢ်ဆါလၢအဒိၣ်အဃၢ, cancer တၢ်ဆူးတၢ်ဆါသ့ၣ်တဖၣ်, တၢ်ဆူးတၢ်ဆါလၢကသံၣ်သရၣ်ယါဘျါအီၤသ့အိၣ်, ယါဘျါက့ၤအီၤတန့ၢ် ကသံၣ်သရၣ်ပျၢ်ဆူပျၢ်ခီၣ်စ့ၢ်ကီးအိၣ်ဝဲဒၣ်. တနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါခီဖျိလၢ သွံၣ်ဆၢဆံၣ်ဆၢ, စံၣ်စိၤသွ့စိၤတၢ်ဆူးတၢ်ဆါတနီၤ, မဲာ်ချံအတၢ်ဆါ, နၤအတၢ်ဆါ, ခိၣ်ဃံအတၢ်ဆါ, ဒီးကိာ်ယူၢ်အတၢ်ဆါ, ကလ့ၢ်အတၢ်ဆါ, သူၣ်အတၢ်ဆါ, သးအတၢ်ဆါသ့ၣ်တဖၣ်, ဒီးကစၢ်သးဘိယွၤဧၢ, တနီၤခီၣ်လ့ၢ်ခိၣ်ဆါ, ဆူးဆါခီၣ်ဆါ, ဒီးကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ်လၢအိၣ်အကလုာ်ကလုာ်ကစၢ်ထံၣ်သ့ၣ်ညါလီၤ. ပှၤလၢအမၤဘျါတၢ်ဆူးတၢ်ဆါသ့န့ၣ် မ့ၢ်ဒၣ်ထဲကစၢ်သးဘိယွၤတဂၤလီၤ. အဃိဒီးပှၤလၢအဘၣ်ဆူးဘၣ်ဆါကိးဒံနီၢ်ဂၤဒဲးန့ၣ် ပဆၢထၢၣ်လၢကစၢ်သးဘိယွၤအအိၣ်, ကစၢ်ကဲထီၣ်ကသံၣ်သရၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ကသံၣ်ဖီကသီဖီလၢသူစွဲဝဲဒၣ်တမံၤဘၣ်တမံၤမ့ၢ်ဂ့ၤ, ထံဖိတလီၤဆီဒၣ်လဲာ် ကဟဲခီဖျိလၢကစၢ်ယွၤအစိကမီၤအဃိဒီး ခီဖျိအဝဲသ့ၣ်တဖၣ်အတၢ်နာ်အဃိဒီး တၢ်ဆူးတၢ်ဆါသ့ၣ်တဖၣ်ကဘူၣ်ထီၣ်ဘျါထီၣ်က့ၤဝဲကိးဒံနီၢ်ဂၤဒဲး ကသ့ဧါန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဖှီၣ်တၢ်ယာ်, တၢ်အီၣ်တလၢအီတလၢ ကူတဘံၣ်ကၤတဘၢ မၤမုၢ်ဆ့ၣ်အီၣ်မုၢ်ဂီၤသ့ၣ်တဖၣ်, ဒီးဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤက့ၤစ့ၢ်ကီး ပှၤလၢအိၣ်လၢဃိာ်ပူၤတီၤပူၤ တၢ်ဖှီၣ်တၢ်စၢ, ဘၣ်ကွၢ်ဆၢၣ်မဲာ်ဒီးတၢ်မူတၢ်ရၤ တၢ်မၤဘၢမၤကီၢ် တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးကျိၣ်စ့တၢ်ကီတၢ်ခဲ ဒ့ၣ်ခိၣ်ကမၤကိၢ်ဂီၤသ့ၣ်တဖၣ်, ကစၢ်သးဘိယွၤဧၢ, အိၣ်ဒီးပှၤလၢအဘၣ်တူၢ်ဘၣ်ခီၣ်ဘၣ် သးအတၢ်တူၢ်ဘၣ်ခီၣ်ဘၣ် သးအတၢ်နးတၢ်ဖှီၣ်တၢ် သးအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ကစၢ်သးဘိယွၤဧၢ, နကကဲထီၣ်တံၤသကိးအဂ့ၤကတၢၢ်, တၢ်မၤစၢၤအဂ့ၤကတၢၢ်, တၢ်ဒီသဒၢတၢ်ဘံၣ်တၢ်ဘၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးကမ့ၢ်သ့ၣ်တဖၣ်လၢမုၢ်လၢ်တၢ်ဒဲးနၤဒီးကဲထီၣ်က့ၤပှၤအုၣ်သးလၢကစၢ်သးဘိယွၤအဂ့ၤကတၢၢ် ကိးဒံနီၢ်ဂၤဒဲး ဆိၣ်ဂ့ၤမၤစၢၤက့ၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဆိၣ်ဂ့ၤမၤစၢၤက့ၤ ခီဖျိလၢထံကီၢ်တၢ်အိၣ်သး တၢ်တဘၣ်လီၢ်ဘၣ်စးအဃိဒီးပၢ်ဧၢ, ထံဖိကီၢ်ဖိသ့ၣ်တဖၣ်ဘၣ်နးဘၣ်ဖှီၣ်ဝဲဒၣ်, ဘၣ်ဒူဖိသဝီဖိ ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ် တၢ်ဃ့ၢ်မှံဟးဖျိး တၢ်ဆူးတၢ်ဆါ တၢ်တဘၣ်လီၢ်ဘၣ်စးသ့ၣ်တဖၣ် ဒီးတၢ်မဲာ်ထံမဲာ်နိသ့ၣ်တဖၣ် ကစၢ်ကဆိၣ်ဂ့ၤဒ် ပထံဖိကီၢ်ဖိသ့ၣ်တဖၣ် ဒီးဘၣ်ကွၢ်ဆၢၣ်မဲာ်ဒီး သးအတၢ်နးတၢ်ဖှီၣ် သးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လၢ တၢ်ဃ့ၢ်မှံဟးဖျိး တၢ်ကွၢ်ဆၢၣ်မဲာ်ဒီးတၢ် သအုၣ်သပီ တၢ်မၤနးမၤဖှီၣ်သ့ၣ်တဖၣ် ကိးဂၤဒဲး ကစၢ်ခူဘံၣ်ကယာ်ဘဲဒ်အဝဲသ့ၣ်တဖၣ်, ဒီးလၢပတၢ်အိၣ်ဖှိၣ်ပူၤဒၣ်လဲာ်န့ၣ် အိၣ်တ့ၢ်ဒံးဝဲဒၣ်ဒ် လၢပဒီပုၢ်ဝဲၢ်လၢဟဲအိၣ်ကဒု ဒီးပှၤလၢတၢ်အိၣ်ဖှိၣ်မိၢ်တၢ်အိၣ်ဖှိၣ်တဖုညါအပူၤ ကစၢ်ကဆိၣ်ဂ့ၤဒ်အဝဲသ့ၣ်တဖၣ် ကိးဒံနီၢ်ဂၤဒဲး ဟ့ၣ်ဒံးအဝဲသ့ၣ်တဖၣ်လၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးအတၢ်ဘံၣ်တၢ်ဘၢ ဒီးမုၢ်တနံၤစ့ၢ်ကီး ကစၢ်သးဘိယွၤဧၢ, တၢ်ဆၢကတီၢ် တၢ်ဘၣ်လီၢ်ဘၣ်စးကအိၣ်က့ၤဝဲ လၢကစၢ်ယွၤအတၢ်ဆိၣ်ဂ့ၤအဃိဒီး အဝဲသ့ၣ်တဖၣ်ဒ်ဆၢက့ၤအိၣ်ဘၣ်က့ၤလၢအတၢ်အိၣ်တၢ်ဆိးန့ၣ် မုၢ်တနံၤကက့ၤအိၣ်ဘၣ်က့ၤဝဲပှဲၤဒီးကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပထံပကီၢ်အံၤ တၢ်ကမူၣ်ကခုၣ်က့ၤအဂီၢ်အဂီၢ်န့ၣ် ပၢ်ဧၢ, ပမၤမနုၤမးတသ့ဘၣ်. ပှၤလၢအမၤစၢၤပှၤသ့န့ၣ် မ့ၢ်ဒၣ်ထဲကစၢ်သးဘိယွၤတဂၤဧိၤန့ၣ်လီၤ. အဃိဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤက့ၤ ပထံပကီၢ်တၢ်ဘၣ်လီၢ်ဘၣ်စး, ပထံပကီၢ် ခိၣ်နၢ်, ပလိၣ်လၢကစၢ်ယွၤ, ပလိၣ်ဘၣ်လၢကစၢ်သးဘိယွၤကဃုထၢန့ၢ်ပှၤ, ပလိၣ်ဘၣ်ပခိၣ်ပနၢ် လၢအအဲၣ်ကစၢ်ယွၤ အသ့ၣ်ညါကစၢ်ယွၤ, ပလိၣ်ဘၣ်ပခိၣ်ပနၢ်လၢအဲၣ်ထံဖိကီၢ်ဖိ, သူၣ်ကညီၤသးကညီၤထံဖိကီၢ်ဖိ, ကွၢ်တၢ်လၢထံဖိကီၢ်ဖိအဂီၢ်လီၤ. မ့ၢ်ဘၣ်ကစၢ်ယွၤအသးဒီးကစၢ်ကဟ့ၣ်ဒံးပှၤခိၣ်နၢ်လုၢ်ဒိၣ်ပှ့ၤဒိၣ် လၢတၢ်ပၢ တၢ်ကပၢပထံပကီၢ်အံၤအပူၤ, ဒီးဒ်န့ၣ်အသိး ဆၢကတီၢ်မုၢ်ဆါတနံၤညါအံၤ ပှၤလၢခိၣ်နၢ်လၢအဆၢထၢၣ်တ့ၢ်လံလၢတၢ်မ့ၢ်တၢ်တီအဂီၢ် ဟ့ၣ်လီၤတ့ၢ်လံအသးသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, ဟ့ၣ်အသ့ၣ်တဖၣ်လၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးကမ့ၢ်အဝဲသ့ၣ်တဖၣ်လၢအိၣ်မူသကဲးပဝးလၢအဂ့ၤ, ဒီးအဝဲသ့ၣ်တဖၣ် ဒ်အိၣ်ဒီးတၢ်တိာ် တၢ်မုၢ်လၢ်လၢကမၤဂ့ၤထံကီၢ်အသိးန့ၣ် ကလဲၤဝဲဒၣ်ဒ်တၢ်တိာ်တၢ်မုၢ်လၢ်အိၣ်ဝဲအသိးဘျၢဘျၢ, ဒီးကစၢ်ကဆိၣ်ဂ့ၤက့ၤ တၢ်တိာ်တၢ်မုၢ်လၢ်သ့ၣ်တဖၣ် ကမ့ၢ်တၢ်လၢအဘၣ်ကစၢ်ယွၤအသးဒီးကစၢ်ကမၤလၢပှဲၤန့ၣ်န့ၣ် ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်မၤစၢၤ အဃိဒီးပပှၤကလုာ်ခိၣ်နၢ်သ့ၣ်တဖၣ် လၢမၤသကိးတၢ်လၢထံကီၢ်အတၢ်မုာ်တၢ်ခုၣ်အဂီၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ကမ့ၢ်သ့ၣ်တဖၣ်လၢသ့ၣ်ညါကစၢ်ယွၤ အဲၣ်ကစၢ်ယွၤ ပျံၤကစၢ် ပာ်ဒိၣ်ကစၢ်ယွၤလၢအတၢ်အိၣ်မူပူၤ သုတနာ်လီၤအဂံၢ်ဘါ သုတနာ်လီၤအတၢ်သ့တၢ်ဘၣ်အစုကဝဲၤ အဂံၢ်အဘါသ့ၣ်တဖၣ်န့ၣ်တဂ့ၤ, မ့ၢ်တခီကမုၢ်လၢ်တၢ်လၢကစၢ်သးဘိယွၤ ဒီးပှၤလၢအမၤစၢၤပှၤသ့, ပှၤလၢအမၤထူၣ်ဖျဲးပှၤလၢတၢ်ကီတၢ်ခဲ တၢ်နးတၢ်ဖှီၣ်အလီၢ်သ့န့ၣ် မ့ၢ်တၢ်ထဲကစၢ်သးဘိယွၤတဂၤဧိၤအဃိဒီး ပကမုၢ်လၢ်သကိးတၢ်လၢကစၢ်သးဘိယွၤ ဒီးတၢ်ဆၢကတီၢ်မ့ၢ်ဘၣ်ဒီးကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်အိၣ်သးအဂ့ၤကတၢၢ်န့ၣ် ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤမၤစၢၤန့ၣ်လီၤ. ပၢ်သးဘိယွၤဧၢ, နကဆိၣ်ဂ့ၤသးကညီၤမၤစၢၤဘၣ်က့ၤ ပထံပကီၢ်အတၢ်မုာ်တၢ်ခုၣ်အဂီၢ် ပအးလီၤလၢကစၢ်သးဘိယွၤအစုပူၤ. ဒ်န့ၣ်အသိး ထံဖိကီၢ်ဖိသ့ၣ်တဖၣ် ခီဖျိထံကီၢ်တၢ်အိၣ်သးတမုာ်တခုၣ် တၢ်တဘၣ်လီၢ်ဘၣ်စးအဃိဒီး တၢ်ဖံးအီၣ်မၤအီၣ်ကျိၤကွာ်အကျဲသ့ၣ်တဖၣ် တလဲၤအသးဘၣ်လီၢ်ဘၣ်စးဘၣ်ဂ့ၤဘၣ်ဝီဘၣ်. အိၣ်ဒီးတၢ်ဖံးအီၣ်မၤအီၣ်ကျိၤကွာ်အကျဲအကီအခဲဝဲသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤအဃိထီၣ်ဒံးတၢ်ဆိၣ်ဂ့ၤအကျဲလၢထံဖိကီၢ်ဖိသ့ၣ်တဖၣ်အဂီၢ် လၢတၢ်ဖံးအီၣ်မၤအီၣ်ကျိၤကွာ်အကျဲသ့ၣ်တဖၣ်ခဲလၢာ်န့ၣ် မၤဒိၣ်မ့ၢ်ဂ့ၤ မၤဆံးမ့ၢ်ဂ့ၤ ကအီၣ်ဘၣ်ဒိကဘၣ်ဆိၣ်စီၤလၢကစၢ်သးဘိယွၤကိးဒံနီၢ်ဂၤဒဲး ပလိၣ်ဘၣ်ကစၢ်သးဘိယွၤအတၢ်ဆိၣ်ဂ့ၤ အတၢ်မၤစၢၤ တၢ်ဖံးတၢ်မၤလၢဘၣ်တၢ်ဖံးမၤအီၤလၢဝဲၤကျိၤကိးကျိၤဒဲးလၢ ပဒိၣ်ပပှၢ်တၢ်ဖံးတၢ်မၤမ့ၢ်ဂ့ၤ တၢ်ဆါတၢ်ပှ့ၤ တၢ်သူၣ်တၢ်ဖျး တၢ်မၤတၢ်လၢ တၢ်ကရၢကရိတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤမုၢ်ဆ့ၣ်အီၣ်မုၢ်ဂီၤမ့ၢ်ဂ့ၤ, တၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, တၢ်ဖံးတၢ်မၤအကျိၤအကွာ်အကျဲလၢ နဟ့ၣ်န့ၢ်သါနဖိနလံၤသ့ၣ်တဖၣ်ခဲလၢာ်န့ၣ် ကစၢ်သးဘိယွၤကဆိၣ်ဂ့ၤက့ၤ တၢ်ဖံးအီၣ်မၤအီၣ်ကျိၤကွာ်အကျဲခဲလၢာ်န့ၣ် ကဘၣ်ဆိၣ်ဂ့ၤဆိၣ်ဝါက့ၤလၢကစၢ်သးဘိယွၤ, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်ခဲအံၤ ပဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလုၢ်ဒိၣ်ပှ့ၤဒိၣ်အံၤ ပက ဒုးမူအီၤလၢပသူၣ်ကံၢ်သးလဲအပူၤ, ပကစိာ်ခီလၢပသးသမူတၢ်လဲၤခါဆူညါ, ဒီးပကမ့ၢ်ကစၢ်အဖိသ့ၣ်တဖၣ်လၢ အိၣ်မူလၢယွၤလၤကပီၤကအိၣ်ဖျါထီၣ်အဂီၢ်, အဲၣ်တၢ်သးခုကစီၣ်ဖံးတၢ်မၤဟ့ၣ်လီၤသးလံ တၢ်သ့တၢ်လၢ်လၢအိၣ်ဒီးပှၤဒ်ကစၢ်ယွၤအကလုၢ်ကထါ သိၣ်လိနဲၣ်လိပှၤအသိး, ဒီးကစၢ်ကဆိၣ်ဂ့ၤက့ၤ ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးလၢဟဲ ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢတၢ်လီၢ်တတီၤအံၤမ့ၢ်ဂ့ၤ, ဒီးလၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤပဒီပုၢ်ဝဲၢ်လၢအိၣ်လၢကလံၤကျါ, လၢထံလီၢ်ကီၢ်ပူၤ လၢထံဂုၤကီၢ်ဂၤ လၢထံဆၢကီၢ်ဆၢ လၢတၢ်လီၢ်ကိးပူၤဒဲးလၢကတီၢ်နံၤအခဲအံၤလၢပာ်ဖှိၣ်ဘါသကိးတၢ်လၢတၢ်သးတဖျၢၣ်ဃီ, ကစၢ်ကဆိၣ်ဂ့ၤက့ၤ ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ, လၢတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအပူၤ အဝဲသ့ၣ်တဖၣ်ကအိၣ်ဒီးအတၢ်လိၤ, ကအိၣ်ဒီးအတၢ်မိၣ်န့ၢ်သးလီသ့ၣ်တဖၣ်, ကအိၣ်ဒီးအတၢ်တူၢ်ဘၣ်ခီၣ်ဘၣ်တဂၤတမံၤတဂၤတမံၤ, ကအိၣ်ဒီးအတၢ်ကီတၢ်ခဲဒၣ်ဝဲ, ကစၢ်ထံၣ်သ့ၣ်ညါခဲလၢာ် ကစၢ်ကမၤလၢပှဲၤ တၢ်လၢအလိၣ်သ့ၣ်တဖၣ်, ကစၢ်ကမၤဘၣ်လီၢ်ဘၣ်စးက့ၤ တၢ်ကီတၢ်ခဲသ့ၣ်တဖၣ်ခဲလၢာ်လၢကွၢ်ဆၢၣ်မဲာ်ဘၣ်ဝဲသ့ၣ်တဖၣ်, ဒီးတၢ်လၢအလိၣ်အကြၢးဒီးခဲလၢာ် ကစၢ်ကလုၢ်လီၤဂာ်လီၤဘၣ်န့ၣ် တၢ်ဆိၣ်ဂ့ၤဆိၣ်ဝါလၢကစၢ်ဖိခွါကိးဒံနီၢ်ဂၤလၢကတီၢ်နံၤခဲအံၤဘူၣ်ထီၣ်ဘါထီၣ်ကစၢ်သးဘိယွၤ ကိးဒံနီၢ်ဂၤဒဲးအလိၤ, ပဃ့ကညးပဆၢဂ့ၤက့ၤအဝဲသ့ၣ်တဖၣ်, ဒီးကတီၢ်နံၤခဲအံၤ ပဃ့ကညးတၢ်ဆူကစၢ်သးဘိယွၤအအိၣ် လၢပကီၢ်ပိာ်မုၣ်ကရၢတၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးလၢတၢ်အကလုာ်ကလုာ်တလၢတပှဲၤဘၣ် ကစၢ်သးဘိယွၤဧၢ, မ့ၢ်တခီတချုးလၢပဃ့န့ၣ် ကစၢ်သးဘိယွၤထံၣ်သ့ၣ်ညါခဲလၢာ်န့ၣ်လီၤ. အဃိဒီးကစၢ်သးဘိယွၤဧၢ, ဝံသးစူၤကွၢ်ကပာ်ပတၢ်ဂံၢ်စၢ်ဘါစၢ်, သးကညီၤအဲၣ်ဒံးပှၤ, ဒီးဆိၣ်ဂ့ၤဒံးပှၤ, ဒီးကတီၢ်နံၤခဲအံၤစ့ၢ်ကီးပၢ်ဧၢ, ဒိကနၣ်ဒံးတၢ်ထုကဖၣ်သကွံာ်ညါလၢပဃ့ထီၣ်ကိးထီၣ်လၢကတီၢ်နံၤခဲအံၤဒီး ပကြၢးဃ့ဒီးအိၣ်လီၤတဲာ်သ့ၣ်တဖၣ်ခဲလၢာ် ကစၢ်ကသးကညီၤ ဒီးမၤလၢပှဲၤန့ၢ်ပှၤဒ်တၢ်ဘၣ်ကစၢ်သးဘိယွၤအသး, ကစၢ်သးဘိယွၤဧၢ, ပဃ့ကညးနၤ ပစံးဘျုးနၤ, တမ့ၢ်လၢပတၢ်ဂ့ၤတၢ်ဝါ ပတၢ်တီတၢ်လိၤ ပတၢ်စီတၢ်ဆှံဒီးပမံၤဘၣ်. မ့ၢ်တခီ ပဒိးသန့ၤထီၣ်ပသးခီဖျိနဖိခွါ ပှၤနစၤရ့းဖိ ပကစၢ်ယ့ၣ်ၡူးခရံာ်သးဘိစီဆှံထဲတဂၤဃီအမံၤန့ၣ်လီၤ. အိၣ်လၢမူခိၣ်သ့တၢ်လၢပၢ်မူသးဘိစီဆှံယွၤပကစၢ်ဧၢ. ပစံးဘျုးဘၣ်က့ၤ သရၣ်မုၣ်ထံဆၢလၢအဝဲဘါထုကဖၣ်န့ၣ်လၢပဂီၢ်လၢလၢပှဲၤပှဲၤန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအိၣ်လီၤတဲာ်တမံၤမံၤဧါ. တၢ်ဘိးဘၣ်သ့ၣ်ညါ ဒ်မ့ၢ်ကသရၣ်မုၣ်ထံဆၢဘါထုကဖၣ်တ့ၢ်အသိး နွံလၢကဟဲန့ၣ်မ့ၢ်ဝဲဒၣ် ပတီၢ်ဘျီ တၢ်အိၣ်ဖှိၣ်တီၢ်ဘျီကၠိ တၢ်ပျၢ်ကၠိ အဃိဒီး ပကွဲမုာ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ် ဒ်န့ၣ်အသိး ပဝဲလၢမ့ၢ်ခိၣ်နၢ်ကမံးတံာ်သ့ၣ်တဖၣ် ပကဒ်ပမၤတ့ၢ် ပမၤသကိးတ့ၢ်လံအသိး ဆၢကတီၢ်ခဲအံၤ တၢ်ပျၢ်ကၠိတဘျီညါအံၤစ့ၢ်ကီး ပကမၤသကိး လၢတၢ်သးတဖျၢၣ်ဃီလၢတၢ်ဆီၣ်ထွဲက့ၤ ဖိမုၣ်ဖိခွါဆံးသ့ၣ်တဖၣ် လၢတၢ်ပျၢ်ကၠိတဘျီညါအံၤ တၢ်အပူၤကွံာ် တနံၣ်ခံနံၣ်န့ၣ် ကၠိတအိၣ်ဘၣ်. ဘၣ်ဆၣ်ဒီးကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ 2022, 23 ဟ့ၣ်ပှၤတၢ်ခွဲးတၢ်ယာ် ပက့ၤအိးထီၣ်ဘၣ်က့ၤတၢ်ပျၢ် တီၢ်ဘျီကၠိအဃိဒီး ပကဟဲသကိးအါအါဂီၢ်ဂီၢ် လၢတၢ်ပျၢ်ကၠိတဘျီညါအံၤမ့ၢ် တၢ်ကွဲမုာ်ဒီးတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိး မုၢ်ခံနံၤ 14 သီ သူၣ်စၢ်သးဘီၣ်သ့ၣ်တဖၣ် ဒ်သ့ၣ်ညါဝဲဒၣ်လၢအမ့ၢ်ဝဲဒၣ် Valentine Day အသိးန့ၣ် သးစၢ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤ လၢတၢ်မၤလိကစၢ်ယွၤအကလုၢ်ကထါ ဒီးဟံးန့ၢ်ဝဲဒၣ် တၢ်မၤလိမၤဒိးသ့ၣ်တဖၣ် စးထီၣ်လၢဂီၤ 9 နၣ်ရံၣ် တုၤလၢဟါ 4 နၣ်ရံၣ်ဆၢကတီၢ် အဃိဒီးပကွဲမုာ်က့ၤပဖိမုၣ်ဖိခွါသူၣ်စၢ်သးဘီၣ်အါအါဂီၢ်ဂီၢ် လၢကဟဲဒီးမၤလိသကိးတၢ် ကဟဲအိၣ်လၢကစၢ်ယွၤအဂၢၢ်ပူၤ လၢအဝဲသ့ၣ်ကဒိးန့ၢ်ဘၣ်ဝဲယွၤအကလုၢ်ကထါတၢ်နဲၣ်ကျဲ လၢတၢ်ဃုထၢသးသမူတံၤသကိးသ့ၣ်တဖၣ် ကမ့ၢ်တၢ်လၢအဘၣ်ကစၢ်ယွၤအသး အဝဲမ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါ ဒီးပခိၣ်ပနၢ် ကျဲးစၢးကရၢခိၣ်နၢ် သရၣ်သမါသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲ အိၣ်ဃုာ်ဒီးပသရၣ်တမှံၤသ့ၣ်တဖၣ် လၢကဟဲဒီးဟ့ၣ်တၢ်သိၣ်လိစ့ၢ်ကီးန့ၣ်လီၤ. အဝဲတၢ်ဘိးဘၣ်သ့ၣ်ညါတမံၤစ့ၢ်ကီးန့ၣ်လီၤ. တၢ်ဘျုး စံးဘျုးဘၣ်က့ၤ ပနဲၣ်ရွဲၣ်လၢအဝဲဘိးဘၣ်သ့ၣ်ညါန့ၢ်ပှၤတၢ်လံန့ၣ်လီၤ. ဒီးတၢ်ဆိကတၢၢ်န့ၣ် ပစံးဘျုးကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ ခီၣ်ထံးကတၢၢ်လၢသးဂ့ၤဂ့ၤဘၣ်ဘၣ်. ပစံးဘျုးဘၣ်စ့ၢ်ကီးပ ဆီထံသီ ပိာ်မုၣ်မုၣ်ကရၢ သရၣ်မုၣ်သ့ၣ်တဖၣ် လၢဟဲအိၣ်သကိးပှၤလၢမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဟဲဟံးန့ၢ်ပှၤ ဒီးဟ့ၣ်ပှၤလၢယွၤအကလုၢ်ကထါန့ၣ်လီၤ. ပစံးဘျုးဘၣ်က့ၤအဝဲသ့ၣ်ကိးဂၤဒဲး ကစၢ်ယွၤကဆိၣ်ဂ့ၤလၢတၢ်သးခုကစီၣ်အီၣ်တၢ်ဖံးတၢ်မၤဆူညါကမူ ဒီးဒ်တၢ်ဂ့ၢ်လၢစံးဘၣ်ပှၤ ယွၤမူမၤပှဲၤ ယွၤဟ့ၣ်ပှၤမူဒါအသိးန့ၣ်ဒီး ပကမူသကိး တဂၤလၢပလီၢ်ပကျဲသနၢၣ်ဒၣ် ပဝဲဒ်မူဒါလၢကစၢ်ယွၤဟ့ၣ်ပှၤအသိးန့ၣ်တက့ၢ်. ဒီးပစံးဘျုးဘၣ်က့ၤ ပှၤလၢအမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤကိးဂၤဒဲး, ပသရၣ်မုၣ်လၢဟ့ၣ်ပှၤတၢ်ကစီၣ်, ဒီးပသရၣ်မုၣ်လၢဘၣ်အိးထီၣ်တၢ်ဘါမ့ၢ်ဂ့ၤ, တၢ်လုၢ်ထီၣ်တၢ်မၤဘူၣ်မ့ၢ်ဂ့ၤ, တၢ်အိးထီၣ် ကိးထီၣ်ထါသးဝံၣ် ဖးထီၣ်လံာ်စီဆှံ လၢတၢ်ကစီၣ်အဂီၢ်မ့ၢ်ဂ့ၤ, ဒီးတၢ်ထုကဖၣ်လၢခံလၢပသရၣ်မုၣ်မ့ၢ်ဂ့ၤ, ခဲလၢာ်ခဲဆ့ဃုာ်ဒီးပသရၣ်မုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပစံးဘျုးက့ၤသုဝဲကိးဂၤဒဲးလၢတၢ်ဘူၣ်တၢ်ဘါတကတီၢ်ညါ သုမၤသကိးတၢ်အဂ့ၤကတၢၢ်လီၤ. ဒီးတကးဘၣ် ပစံးဘျုးဆိစ့ၢ်ကီးပသရၣ်ဒိၣ် ခဲကၢၤလၢအဝဲကဟ့ၣ်ပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ပစံးဘျုးက့ၤယွၤအပှၤဂီၢ်မုၢ်သ့ၣ်တဖၣ်လီၤ. သုအိၣ်ဒီးပှၤ သုဘူၣ်သကိးဘါသကိးတၢ် လၢတကတီၢ်အံၤတုၤလၢအကတၢၢ်, သုအိၣ်တုၤလၢအကတၢၢ်အဃိသတးဒီး ပစံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဂၤဒဲး လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ, တၢ်လီၢ်အဘူးဖဲအံၤမ့ၢ်ဂ့ၤ, မ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အဘျုးထူးဖှိၣ်တီၤ ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါ လၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကသးဝံၣ်ပျၢ်က့ၤတၢ်လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ်အသီန့ၣ် ကမ့ၢ်ဝဲဒၣ် 451, 451, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်အီၤ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်လၢတၢ်ပှဲၤ, လၢဒုးချုးန့ၢ်ပှၤပကီၢ်ဆီထံး ပိာ်မုၣ်ကရၢ အမုၢ်နံၤတကးဒံးဘၣ်, ကီၢ်ခိၣ်ကီၢ်နၢ်လၢကီၢ်ပူၤသ့ၣ်တဖၣ် ပမ့ၢ်တထံၣ်ဘၣ်အဝဲသ့ၣ်ဘၣ်ဆၣ်, ပအိၣ်ဒီးပခရံာ်တၢ်အိၣ်ဖှိၣ်တဖု ပိာ်မုၣ်ကရၢခိၣ်နၢ်သ့ၣ်တဖၣ် တီခိၣ်ရိၣ်မဲသုးကျဲၤရဲၣ်ကျဲၤန့ၢ်ပှၤဒီးပနၢ်ဟူဘၣ်ကစၢ်အကလုၢ်ကထါ, ဒ်သိးဒၣ်ပထံၣ်ဘၣ် ဒီးပိာ်မုၣ်ခိၣ်နၢ်သ့ၣ်တဖၣ်လၢကီၢ်သ့ၣ်တဖၣ်အသိးအဃိန့ၣ်, ယွၤအတၢ်ဆိၣ်ဂ့ၤ တၢ်ဃူတၢ်ဖိးကပၢက့ၤတၢ်လၢပိာ်မုၣ်ကရၢခိၣ်နၢ် ပှၤလၢတီခိၣ်ရိၣ်မဲတၢ်လၢကီၢ်တၢ်ဖံးတၢ်မၤ လၢခရံာ်တၢ်အိၣ်ဖှိၣ်အပူၤ ဒီးလီၤဆီဒၣ်တၢ်ပကီၢ်တဘ့ၣ်အံၤ ကထူၣ်ဖျဲးထီၣ်က့ၤလၢတၢ်ဒုးတၢ်ယၤ တၢ်ဆီၣ်သနံးသ့ၣ်တဖၣ်အကလုာ်ကလုာ်, ဃုာ်ဒီးတနံၤအံၤပဝဲယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါ လၢပဒိးန့ၢ်ဘၣ်အခွဲး လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤကိးဂၤဒဲးလၢသရိာ်စိမိၤအပူၤ, ဃုာ်ဒီးပဒီပုၢ်ဝဲၢ်တနီၤလၢ Zoom meeting အပူၤ, လၢ YouTube အပူၤ, လၢ Facebook live stream ကိးဒံနီၢ်ဂၤဒဲး, ဃုာ်ဒီးယွၤအပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကွၢ်က့ၤသု, မ်ယွၤပာ်ထီၣ်အမဲာ်ထီဘိလၢသုလိၤ, တၢ်ဃူတၢ်ဖိး, မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး ထူထူတီၤတီၤတက့ၢ်.